ကဲ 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 ကဲ, ဟါလၢအဂ့ၤ နံၤလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤတဟါညါနီၤ ပဟဲတိၢ်နီၣ်လီၤပသးဒီးလံနီၤ. ပဟဲတိၢ်နီၣ်လီၤပသးဒီး ပကဟဲတဲပၠးဂုာ်တမူတကိး, မုၢ်ဂၢ်ဖးတံၢ် ဖံဖံဖုဖုလၢနတဲတၢ်တဲလၢအသီတဖျၢၣ်ဒီးနီၤ. ဒီးတၢ်တဲတဖျၢၣ်န့ၣ် ကိးဒၣ်မံၤလၢနတဲ ပှၢ်ဒီတကိးခွါအိၣ်ခံဂၤနီၤ, ဖးဒွးသ့ဒီး နတဲဖးကးသ့, ပှၤဒီတကိးခွါခံဂၤန့ၣ်နီၤ မ့ၢ်အဂ့ၢ်အကျိၤန့ၣ်နီၤ ကမၤသးဒ်လဲၣ်နီၤ ပတသ့ၣ်ညါဘၣ်နီၤ တမူတကိး, မုၢ်ဂၢ်ဖးတံၢ် ဖံဖံဖုဖုလၢဟဲဒိကနၣ်စၢၤ ယတၢ်လၢပျၢၤသ့ၣ်တဖၣ်နီၤ. ပဆိကမိၣ်ဒုနီၤ ပတမၤယံာ် ပတမၤနီၢ်ပသးလၢၤဘၣ် ဒီးပကလဲၤညီလၢနတဲ ဖးဒွးသ့ဒီးဖးကးသ့ဒီတကိးခံဂၤအံၤဒုနီၤ အဂ့ၢ်အကျိၤလီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, ဒူသဝီန့ၣ်အိၣ်ဒၣ်တဖျၢၣ်နီၤ, လၢသဝီတဖျၢၣ်န့ၣ်အပူၤန့ၣ်နီၤ, အိၣ်ဒီးဝဲဒၣ်ဒီးနတဲပှၤဒီတကိးခွါခံဂၤအံၤနီၤ. တၢ်လၢနတဲပှၤဒီတကိးခံဂၤန့ၣ်နီၤ မ့ၢ်က့ၤလၢအဟံၣ်လၢအဃီန့ၣ်ဒု အမိၢ်အပၢ်န့ၣ်နီၤ မၢအီၤတသ့ဘၣ်နီၤ, အကိးအထါအီၤဒုတသ့နီတမံၤဘၣ်နီၤ, တၢ်လၢပှၤဒီတကိးခံဂၤန့ၣ်ဒု ဘၣ်တနံၤန့ၣ်နီၤ ဝဲတိၢ်လီၤဝဲဒၣ်နတဲဒီတကိးခံဂၤန့ၣ်ဒုတဲလိာ်သး, ပှၢ်တဲဝဲကိးဧၢ, ခံဂၤဒုတဲဝဲ ပှၢ်ပဖံးအီၣ်မၤအီၣ်ဒ်သိးပဟးတူၢ်ငါအီၣ်လၢတနံၤဂီၢ်တနံၤဂီၢ်ယၤဒု တဲဝဲ ပအီၣ်ဘၣ်ကူပအီၣ်ဘၣ်လၢလဲၣ်တဲဝဲ, အအံၤဒုတဲဝဲ ပှၢ်ပကဘၣ်ဟးဃုတၢ်ဖံးတၢ်မၤဒုလၢအဂၤတမံၤဧါဒုနီၤ, တၢ်လၢနတဲ ပှၤဒီတကိးခံဂၤန့ၣ်နီၤ မံၤဝဲဒၣ်လၢ နတဲဖးဒွးသ့ဒၣ်နီၤ ဒီးဖးကးသ့ဒၣ်န့ၣ်, ဒီးအတကိးလၢနတဲဖးကးသ့ဒၣ်န့ၣ်နီၤ တၢ်ကးဒီကိးဧၢ ဒီးနကလဲၤဃုဒီးတၢ်ဖံးတၢ်မၤဖဲလဲၣ်တမံၤလဲၣ်နီၤတဲဝဲ, အါ အိၣ်လံတဲဝဲ, လၢခဲမုၢ်ဆ့ၣ်န့ၣ် နဟဲပိာ်ကၠိယၤန့ၣ်မ့ၢ်ဂီၤန့ၣ်ဝံၤလီၤတဲဝဲ, အၢဒီးနီၤ ဒီတကိးခွါခံဂၤန့ၣ်နီၤ တဲလိာ်သးဒုနီၤ ဘၣ်နၢ်ဂ့ၤမး, တထံၣ်ညါန့ၣ်ဒီး ဝဲက့ၤဝဲဒၣ်လၢအဒၢးန့ၣ်နီၤ, ဝဲက့ၤဝဲဒၣ်နတဲတဂၤလၢအဒၢးအဂီၢ်န့ၣ် ဒီးအမိၢ်ပၢ်ကးဒီး နလဲၤဖဲလဲၣ်တဲဝဲနဟးက့ၤ, တမ့ၢ်ဘၣ်ဖဲမုၢ်ကိးယလဲၤလၢတဲဝဲ ဒ်သိးလၢ ယတကိးန့ၣ်အိၣ်မး တဲဝဲမိၢ်, အၢ တဲဝဲနတလိၣ်ဖံးနလိၣ်မၤနီတမံၤဘၣ်န့ၣ် နၢ်ဟူဧါ တဲဝဲ အိၣ်ဟးထီၣ်အီၤလၢနတဲ ဒ်သိးလၢနတမူနကိးအိၣ်န့ၣ်, အအံၤဒီးတဲဝဲပှၤလဲၤဖံးလဲၤမၤ ဒီးနဒၣ်ဒီးနအိၣ်ဒီးနဟးယၤန့ၣ်လီၤ တဲဝဲ, တဘၣ်လိၣ်ကိၢ်ဘၣ်မိၢ် မ့ၢ်ဘၣ်ဃးလၢတၢ်ဖံးတၢ်မၤန့ၣ် တဲဝဲ အိၣ်ဒီဒူၣ်တဲဝဲ လၢမၤက့ၤနမုာ်ဘၣ်တဲဝဲ, ပှၢ်မိၢ်ဒုနီၤ တဘၣ်သူၣ်တဘၣ်သးန့ၢ်အီၤလၢၤဘၣ်နီၤ တထံၣ်ညါန့ၣ်, အမိၢ်တဲအီၤ ပှၢ် မ့မ့ၢ်တထံၣ်ညါဒုတဲဝဲ ဖးဒွးသ့ဧၢ, ဘၣ်ဃးလၢဒၢးပူၤဒုနီၤ နတလိၣ်အိၣ်လၢၤဘၣ်တဲဝဲ စံးလီၤဝဲတဲဝဲ, နဒုနအိၣ်နာ်က့ၤ လုၢ်ဒိၣ်ထီၣ်နၤနာ်က့ၤသ့ၣ်ဒု ပှၢ်နဖံးတမုာ်နမၤတမုာ်နီတမံၤဘၣ်တဲဝဲနၤဒု, ပှၢ်မၤတဘၣ်ဘၣ်နီၤ နတဲဖးဒွးသ့အီၤန့ၣ် ဝဲစံးလီၤဝဲဒၣ်လၢဒၢးပူၤန့ၣ်, ဝဲလဲၤဝဲဒၣ်လၢနတဲအတကိးဒီးအအိၣ်န့ၣ် ပှၢ် တထံၣ်ညါန့ၣ်ဒီးအတကိးတဲအီၤ နဟဲပၢၢ်ထီၣ်ဘၣ်ဒီးယတၢ်မနုၤလဲၣ်နၤတဲဝဲ, ဒီးယက့ၤဒီးယမိၢ်ယပၢ်ခံဂၤဒီး အ့န့ၢ်ယၤကလါယၤလဲၤလိာ်တခါကန့ၣ်ဒုတဲဝဲ, ဝဲတဒိးအိၣ်ယၤလၢအဒၢးပူၤလၢၤဘၣ်တဲဝဲ, ဝဲမၢက့ၤလၢ ယစံၣ်လီၤဟးလံတဲဝဲ, တထံၣ်ညါဒုနီၤ မၤသ့မၤတဘၣ်လၢၤဘၣ်နီၤ, အၢဒီးတဲဝဲ မ့ၢ်မၢစံၣ်လီၤဟးဒီးပဟးလဲၣ်တဲဝဲ, ယၤသ့ၣ်ဘၣ်ဒီးယအိၣ်ဖဲယမိၢ်ဒၢးလီၢ်သ့ၣ်တမုာ်လၢၤယဲဘၣ်နီၤ တဲဒီတကိးခံဂၤန့ၣ်နီၤ တဲလိာ်သးဒုဘၣ်နၢ်ဂ့ၤမးနီၤ, ဖဲန့ၣ်ဆၢကတီၢ်ဒီး ဝဲဘိၣ်ထီၣ်ဒီးတၢ်ဘိၣ်တၢ်စၢၤဒီး ဝဲဟးဝဲဒၣ်န့ၣ်နီၤ, ဝဲဟးဟးဒီး ဝဲလဲၤဝဲဒၣ်ဒ်သိးလၢနတဲပှၤတဝီတဖျၢၣ်နီၤ, ပှၤဒ်သိးလၢအတကိးခွါန့ၣ် တၢ်တဲအီၤမဟါန့ၣ်ဒု ပိၢ်ဘၣ်ဒီးယဲနီၤ, ဒီးနတဲမၢနကလဲၤဃုတၢ်ဖံးတၢ်မၤဒု ကလဲၤမံမံလဲၣ်နၤတဲဝဲကိးခွါ, တဲဝဲတဒံးဘၣ်ဂၤဘၣ်တဲဝဲ တၢ်ဖံးတၢ်မၤဒု တဲဝဲ, ပမ့ၢ်အဲၣ်ဒိးမၤလၢအဘီၣ်လၢအညီဒုတဲဝဲ ပှၤယဟ့ၣ်ကူၣ်ယဟ့ၣ်ဖးနၤ, အအံၤတဲဝဲ ပဟဲအိၣ်ဖဲ ပှၤတဝီတဖျၢၣ်အံၤ ပအိၣ်ဖဲပှၤတီၤပှၤဒဲးတလိၣ်အံၤ, ဘၣ်ဃးလၢပှၤဘုၣ်ကျီၢ်ပနၢ်ဒုအိၣ်အါမးတဲဝဲ အဒုတဲဝဲ ခဲမနၤန့ၣ် တဲဝဲ နလဲၤမူခိၣ်သူၣ်ဝဲတဲဝဲ ပှၤကျီၢ်ပှၤပနၢ်မ့ၢ်ဂ့ၤမး တဲဝဲ နမူဝဲဒု နလဲၤပာ်ခိၣ်သူၣ်ဃးဃဲဒီး ပှၤကစၢ်မ့ၢ်ဟဲကးဒၣ်ဒု မ့မ့ၢ်လၢယၤဒု ယကတဲအီၤဒုသ့လီၤတဲဝဲ, ကဲဒၣ်ယမၤဘၣ်လီၤမးတဲဝဲ, အမ့ၢ်မ့ၢ်ယၤ နတၢ်ဒုခဲကီးဒု ပှၤခဲကီးဒု ပှၤမ့ၢ်သ့ၣ်ညါလၢပပာ်ခိၣ်သူၣ်ယၤဒု ပှၤမ့ၢ်မၤသံဝဲဒု ပှၤဝဲဒုသံလီၤလံ နတၢ်ဒုတဲဝဲ အါ တလိၣ်ဘၣ် တၢ်လၢနကဲထီၣ်ပိာ်ခွါန့ၣ်ဒု နခိၣ်နူာ်ဘၣ်အိၣ်ယဲၢ်ဒုတဲဝဲ, နကဘၣ်မၢအီၣ်နခိၣ်နူာ်, နဘၣ်မၢအီၣ်နခိၣ်နူာ်ခိၣ်သၣ်ယဲၢ်ဒုတဲဝဲ, အၢ တဲဝဲ, မ့မ့ၢ်ကန့ၣ် နကန့ၢ်ယၤတဲဝဲ, ပှၤနီၤခံဂၤန့ၣ် တထံၣ်ညါန့ၣ် ပှၤတဲလိာ်သးဒုဘၣ်နၢ်လံနီၤ, လၢနတဲမုၢ်နၤခီန့ၣ်နီၤ, မ့မ့ၢ်ဒ်သိးလၢနတဲဖးကးသ့န့ၣ်နီၤ, ဝဲလဲၤဃီၤဒၣ်ဒ်သိးလၢနတဲပှၤတီၤပှၤဒဲး ပှၤစဲးလီၤဝဲဒၣ်ဒီးကျီၢ်ဒီးပနၢ်ယဲၢ်နီၤ, ပှၤကၠိပှၤကစၢ်ဒု တဟဲမံတဲလၢတီၤလၢဒဲးယဲၢ်ဘၣ်, ထံၣ်ညါန့ၣ် ဝဲမူထီၣ်ဝဲနတဲပှၤကျီၢ်ခံဒုနီၤ, ဝဲမူထီၣ်ဝဲနတဲပှၤကျီၢ်ခံဒုန့ၣ် ပှၤနီၤ ဝဲလဲၤထီၣ်မူဒၣ်ဒ်သိးလၢနတဲထံခံတပၤန့ၣ်နီၤ, ဝဲလဲၤထီၣ်မူဝဲဒၣ်လၢထံခံအီၤန့ၣ် ဝဲကဲလီၤဝဲဒၣ်ဖဲန့ၣ်ဃဲနီၤ. ဝဲကဲလီၤဝဲဒၣ်ဖဲန့ၣ်ဝံၤတထံၣ်ညါန့ၣ်ဒုးပှၤ ဝဲဟးက့ၤလီၤလံ. ဝဲဟးက့ၤလီၤက့ၤလီၤတုၤလၢအတကိးအိၣ်န့ၣ် အတကိးတဲအီၤ ဖိလီၤ, နလဲၤထီၣ်ဝံၤလံဧါတဲဝဲ, အါ လဲၤဝံၤလံအကိးခွါတဲဝဲ, တဲဝဲ လၢခဲမုၢ်ဆ့ၣ်န့ၣ် အကစၢ်မ့ၢ်ဟဲကွၢ်ဝဲဒၣ်န့ၣ်ဒုး ကဘၣ်ဟးကးဝဲဒၣ်လီၤတဲဝဲ. ပှၤနီၤ လၢနတဲမုၢ်ဆ့ၣ်ဒီးဒုး ဒ်သိးလၢနတဲပှၤဟဲကွၢ်ကျီၢ်ဟဲကွၢ်ပနၢ်တၢ်ဒုး ဝဲဟဲလီၤလၢနတဲလၢအတီၤလၢအဒဲလံနီၤ. ဝဲဟဲလီၤလၢအတီၤလၢအဒဲဒီး ဝဲဟဲကွၢ်ဝဲအကျီၢ်ပနၢ်န့ၣ် အ့ဟ့ဒီးမဟါဒီး ဘၣ်ယၤဒီးယကျီၢ်အိၣ်ပှဲၤဒီး မ့ၢ်အထူၣ်ဖျဲးဟီ မ့ၢ်လဲၤဖဲလဲၣ်တၢ်ဒုးနီၤ တယာ်ဘၣ်ဘၣ်လဲၣ်နၤတဲ. ပှၤတထံၣ်ညါန့ၣ်ဒီး ဝဲဟးဃုဒၣ်န့ၣ် ဟးဃုဝဲဒုး ဟးဃုဝဲတဘၣ်ဘၣ်နၤအ့တၢ်ဒုး ယကျီၢ်ခံဒုဒုး ပှၤလဲၤဖဲလဲၣ်ဒီးလၢအဃၣ်ဃၢၤတကျါဒီးအိၣ်ခဲလၢာ်ဒီးတဲဝဲ. ပှၤနီၤ တထံၣ်ညါန့ၣ်ဒုး ဒ်သိးလၢနတဲဖးကးသ့အီၤဒီး ပှၤဟးဃုကျီၢ်န့ၣ်နီၤ ဝဲထံၣ်ဒီးဝဲဒၣ်ယဲၢ်နီၤ. ဝဲထံၣ်ဒီးဝဲဒၣ်တထံၣ်ညါန့ၣ်ဒုး အဝဲကးဝဲဒီးဖါတံၢ်တဲဝဲ, နဟးဃုယဲၢ်မတၤဒုးလဲၣ်နၤတဲဝဲ. အ့ တမ့ၢ်ဘၣ်ဖိဒိၣ် ဒီးဖါတံၢ်ကျီၢ်ဒီး ဖဲမနၤဒီးဖါတံၢ်ကဲလီၤဖဲလဲၣ်တဲဝဲ. အအံၤဒီးတဲဝဲတၢ်တဂီၤညါဒီး ဖါတံၢ်ဟဲကွၢ်ဒီးတထံၣ်လၢၤတဲဝဲ. မ့ၢ်လဲၤအိၣ်က့ၤဖဲလဲၣ်ဒီး ပှၤဖါတံၢ် ကြၢးဘၣ်ဘၣ်လဲၣ်နၤတဲ ပှၤတလိၣ်ဘၣ်တဲဝဲ. အအံၤတဲဝဲလၢ ယတကိးခွါတၢ်ဒုး အိၣ်ဒီးတဂၤယဲၢ်တဲဝဲ ဒီးဘၣ်လီၤတဲဝဲနကိးခွါတၢ်န့ၣ် အဝဲန့ၣ်ဒုးတဘၣ်လိၣ်တဲဘၣ်တဲဝဲ. မ့ၢ်ဘၣ်ဃးလၢဒွးတၢ်တပၤဒုး မ့ၢ်ဘၣ်ဃးလၢပှၤတၢ်လီၤမၢ် ပှၤကျီၢ်လီၤမၢ် ပနၢ်လီၤမၢ်ဒီး ဝဲဒွးဒၣ်ဝဲဒၣ်ဒီးဘၣ်ကိးဂၤလီၤတဲဝဲ. ပှၤနတဲဒၣ်န့ၣ် မ့ၢ်အမ့ၢ်ယၤဖိဒိၣ်တဲဝဲ, အမ့ၢ်ဝဲဒၣ်တဲဝဲ. ဘၣ်ပိာ်တဲဝဲ ဒီးမ့မ့ၢ်ယၤဒုး ယက့ၤဆိလၢတဲဝဲဒူပူၤတဝီပူၤမ့ၢ်ဝံၤမးဒီး ယကဟဲလၢနအိၣ်တဲဝဲ. တထံၣ်ညါန့ၣ်နီၤ ဝဲက့ၤဝဲဒၣ်လၢဒူပူၤတဝီပူၤန့ၣ် ဝဲက့ၤတုၤဝဲဒၣ်လၢအဒၢးဝဲန့ၣ် ဝဲတဲပျးဒၣ်မါန့ၣ် ပှၤပှၤမုၣ်ပှၢ်ဧၢ, ဖဲမုၢ်ဂီၤဒုး ယလဲၤကွၢ်က့ၤယကျီၢ်လၢတီၤလၢဒဲန့ၣ်ဒီး ယကျီၢ်ဒုးတဲဝဲ အတၢ်လီၤမၢ်ညီခံဒုနီၤတဲဝဲ ဃုက့ၤတဘၣ်လၢၤဘၣ်. ဒီးခါကန့ၣ်ဒုး ယတိၢ်ဒီးဖိဒိၣ်တဂၤယဲၢ် တဲဝဲ ဖိဒိၣ်တဂၤန့ၣ်ဒုး တၢ်တဲသးလၢန့ၣ်တဲဝဲ သရၣ်ဒုးဒွးတၢ်သ့ဒွးတၢ်ဘၣ်ဒုးအိၣ်နၤတဲဝဲ. ဒီးဆိကမိၣ်သးခါကန့ၣ်ဒုး ယကလဲၤဒွးဒ်ယဲၢ်တဲဝဲ. ပှၤနီၤ တထံၣ်ညါန့ၣ် ဝဲကိးထီၣ်လိာ်သးဒီးအတကိးန့ၣ် အိၣ်ညီခံဂၤသၢဂၤယဲၢ်ဖါတံၢ်န့ၣ် ဝဲလဲၤဝဲဒၣ်န့ၣ်နီၤ ဝဲလဲၤလဲၤတုၤဝဲလၢနတဲဖါတံၢ်တဂၤန့ၣ်အိၣ်န့ၣ်နီၤ. ဝဲလဲၤတုၤဝဲဒၣ်လၢနတဲ ဒ်သိးလၢနတဲဖိဒိၣ်တဂၤန့ၣ်အိၣ်န့ၣ်နီၤ. ဝဲလဲၤတုၤဝဲဒၣ်လၢဖိဒိၣ်တဂၤန့ၣ်အအိၣ်န့ၣ်ဒုး ပှၤနီၤ တထံၣ်ညါန့ၣ် ဖိဒိၣ်တဲကဲ ဟဲထီၣ်လၢဒဲပူၤတဲဝဲ အံၤမ့ၢ်ဘၣ်ဃးလၢ နကျီၢ်နပနၢ်န့ၣ် ယကဒွးနၤခဲကိာ်ပြဲလီၤတဲဝဲ. ပှၤတထံၣ်ညါန့ၣ်ဒုး ပှၤလဲၤထီၣ်ပှၤအိၣ်ဘှံးအိၣ်သါလံ. ပှၤအိၣ်ဘှံးအိၣ်သါတကၠိဖိဘျီယၤန့ၣ် ဝဲတဲလၢအတကိးခွါန့ၣ် ကဲ ကိးခွါ နက့ၤဖီၣ်ယၤလၢတဲဝဲ လၢဝါကုာ်တကုာ်တဲဝဲ နဟဲကၠီၤန့ၢ်ယၤလၢဒ် ယကစးထီၣ်ဒွးဒ်တဲဝဲ. တထံၣ်ညါန့ၣ်ဒုး အဝဲစးထီၣ်ဒွးလံနီၤ. ဒွးဒီးဒွး ဒွးဒွး ပှၤနီၤ ဒွးဝဲ ဒီး အမၤသးယါလီၤဖိဒိၣ်တဲဝဲ, အတလီၤတံၢ်တဘၣ်အံၤ တဲဝဲဖါတံၢ်ဧၢ, ကဒွးဝဲလၢသီနီၣ်တဝီလီၤတဲဝဲ, မ့ၢ်လီၤတံၢ်မးဒီး ယကတဲပၠးနၤတဲဝဲ. ထံၣ်ညါန့ၣ်ဒုး ဝဲဒွးဒီးဝဲဒၣ်န့ၣ်, ဝဲဒွးဒွးဒွးပှၤနီၤ ကဲထီၣ်အဖိဒိၣ်တဲဝဲ, တဲဝဲကဲထီၣ်ဒီးကဲထီၣ်လံမးတဲဝဲ, တၢ်မနုၤနကျီၢ်ဒီး ဘၣ်ဒီးကအိၣ်ညီလၢ ဒ်သိးလၢ ထံကွၢ်ခံန့ၣ်ဘၣ်ဒီး, မ့ၢ်ယၤဖိဒိၣ်တဲဝဲ, အါမ့ၢ်လံတဲဝဲ, နလဲၤဃုဝဲကဘၣ်အိၣ်ဖဲန့ၣ်လီၤတဲဝဲ. ပှၤတထံၣ်ညါန့ၣ်ဒီး ဒ်သိးလၢဖါတံၢ်အီၤဒီးနီၤ တမၤဃၢခိၣ်တမၤဃၢခံလၢၤယဲၢ်ဘၣ်, တထံၣ်ညါန့ၣ်ဒီး ဝဲဖူလီၤဝဲဒၣ်န့ၣ်ဒီး ဝဲလဲၤဝဲန့ၣ်ဒီးတကိးခံဂၤသၢဂၤန့ၣ်, လဲၤထီၣ်ဝဲဒၣ်လၢ နတဲထံကွၢ်ခံတပၤန့ၣ်နီၤ, ဝဲလဲၤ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 ဒီးဟးဃုနီၤ ဃုဃုဝဲန့ၣ်, ပှၤလဲၤတုၤလၢထံကွၢ်ခံတပှၢ်တၢၢ်န့ၣ် ထံၣ်ဝဲန့ၣ်တဲအကျီၢ်ခံဒုန့ၣ်တပှၢ်တၢၢ်နၤ အ့ဒီးဖိဒိၣ်တၢ်ဒီး တထံၣ်ဘၣ်နီၢ်ခဲနီၢ်ခီဒီး မ့မ့ၢ်လၢဒွးတၢ်တပၤဒီး ကနးမုာ်တဲဝဲ ပှၤတၢ်ဒီး တမ့ၢ်ပှၤကလီကလၤမုာ်တဲဝဲ. ပှၤတထံၣ်ညါန့ၣ် ဝဲထံၣ်ဝဲအကျီၢ်ဒီးသူၣ်ခုသးခုနၤနီၤ, ထံၣ်ဒီးဝဲအကျီၢ်ဒီးသူၣ်ခုသးခုအီၤဒီး အဝဲဟးက့ၤလီၤ မူက့ၤဝဲအကျီၢ်န့ၣ် ဟးက့ၤမူမူဒီးက့ၤပာ်က့ၤဝဲဒၣ်လၢအဒဲန့ၣ်, က့ၤပာ်က့ၤဝဲဒၣ်လၢအဒဲတထံၣ်ညါန့ၣ် ဝဲက့ၤလၢနတဲလၢအဒၢးလၢအလီၢ်န့ၣ်နီၤ, က့ၤလၢအဒၢးလၢအလီၢ်ဒီးမၤကၠးဖဲလီၤ, နလဲၤဒွးတၢ်န့ၣ် ဘၣ်တဲဝဲလဲၤဃုက့ၤနကျီၢ်ဘၣ်လံ. အါ ဘၣ်လိၣ်တဲလၢၤဘၣ်တဲဝဲ ပှၤမုၣ်ပှၢ် မ့ၢ်ဘၣ်ဃးလၢဖိဒိၣ်ခွါတၢ်ဒီးဒွးတၢ်ဒီး ဝဲဒီးနတဘၣ်လိၣ်တဲလၢၤဘၣ်တဲဝဲ, ဒွးတၢ်ဒီးဘၣ်ကနးဘၣ်တီတီလီၤတဲဝဲပှၤတၢ်ဒီး ပှၤတထံၣ်ညါန့ၣ် ဒ်သိးလၢဖါတံၢ်အီၤန့ၣ် ဟးတဲဝဲဒူဖိတဝီဖိန့ၣ်နီၤ, အအံၤတဲဝဲသုတၢ်မ့ၢ်လီၤမၢ်မ့ၢ်ဂ့ၤနီၤ, ဒ်သိးလၢသုတၢ်ဖိတၢ်လံၤမ့ၢ်လီၤမၢ်န့ၣ်တဲဝဲ, ခါကန့ၣ်ဒုးဖိဒိၣ်ဒုး အိၣ်ဒီးတဂၤယဲၢ်တဲဝဲ ဖိဒိၣ်တဂၤန့ၣ်ဒုး မ့ၢ်ဘၣ်ဃးလၢဒွးတၢ်တပၤဒုးနီၤ တဘၣ်လိၣ်တဲဘၣ်ပှၤန့ၣ်, ကယဲၢ်မ့ၢ်ပှၤတၢ်လီၤမၢ်ဒီး ဝဲဒွးဝဲဘၣ်ကိးဘျီ, ယဲဒၣ်န့ၣ် ဖဲမဟါန့ၣ်ဒီး ယကျီၢ်န့ၣ်လီၤမၢ်ခံဒုယဲၢ်တဲဝဲ, ယကျီၢ်လီၤမၢ်ခံဒုန့ၣ်ဒီး ပှၤဝဲဒွးန့ၢ်ယၤဒီး ယလဲၤဃုဒီးဘၣ်လီၢ်ဘၣ်ကျဲလီၤနီၤ. တၢ်န့ၣ်ဟီန့ၣ် တမ့ၢ်အဒံးဘၣ်ဂၤနီၤ, ဝဲမၢတကိးဒုး လဲၤထီၣ်ကဲလီၤဝဲဒၣ်ဖဲန့ၣ်နီၤ, တဲပျးဝဲဒၣ်ဒီး အလီၢ်အကျဲယဲၢ်န့ၣ်ဝဲဒီး ဝဲဒွးဆီးဒၣ်ဖဲန့ၣ် တထံၣ်ခံထံၣ်အီၤဒီး ဝဲတဲပၠးက့ၤဝဲနတဲဖါတံၢ်တၢ်န့ၣ်နီၤ မၤတၢ်ယၤန့ၣ် တထံၣ်ညါန့ၣ် ဒ်သိးလၢနတဲဖါတံၢ်တၢ်န့ၣ် ဝဲဟးတဲဝဲဖိဒိၣ်နတဲဖးဒိၣ်သ့န့ၣ် အဂ့ၢ်အကျိၤန့ၣ် လၢဒူပူၤတဝီပူၤဒီး ပှၤသ့ၣ်ညါအါထီၣ် နတဲပှၤသ့ၣ်ညါအါထီၣ်လံနီၤ ပှၤသ့ၣ်ညါလၢနတဲဖိဒိၣ်ဖးဒိၣ်အသ့ဒုးနီၤ ပှၤဒိးတၢ်သ့တပှၢ်နီၤ ဘၣ်တနံၤန့ၣ်နီၤ ဒူဖိအတဝီဖိလဲၤဟးလၢအအိၣ်န့ၣ် လဲၤဟးလၢအအိၣ်ဒုးနီၤ လဲၤကၠီၤန့ၢ်ဝဲဒီးတၢ်အီၣ်တၢ်အီဒုးနီၤ လၢလၢပှဲၤပှဲၤယံလီၤနီၤ တထံၣ်ညါန့ၣ်န့ၣ် ဟဲတုၤတထံၣ်ညါန့ၣ် ပှၤဟဲအိၣ်ဒုးဘၣ်ဒီးဒီဒူၣ်ဒီထၢယံနီၤ ပှၤဟဲအိၣ်ဒီဒူၣ်ဒီထၢနီၤ ပှၤထီၣ်အိၣ်လၢအဒၢးပူၤဒီးနီၤ ပှၤထီၣ်အိၣ်တကြီဘၣ် အိၣ်လၢကီၢ်လၤဒ့တနီၤ တထံၣ်ညါန့ၣ်နီၤ ပှၤတဲအီၤဖိဒိၣ်နၤဒုး နတဘၣ်လိၣ်လဲၤလၢအဂုၤအဂၤနီတကၠိၢ်လၢၤဘၣ်တဲဝဲ အိၣ်အဖဲအံၤတဲဝဲ အအံၤဒုးတဲဝဲ နအိၣ်ဖဲဒီးပတၢ်မ့ၢ်လီၤမူမ့ၢ်လီၤမၢ်ဒီးတဲဝဲ ဒီးပကဟဲဒွးလၢနအိၣ်တဲဝဲအံၤဒုး ပှၤတထံၣ်ညါန့ၣ် ပှၤဟ့ၣ်လီၤဒီးကျိၣ်ဖိစ့ဖိယံနီၤ ပှၤဟ့ၣ်လီၤကျိၣ်ဖိစ့ဖိဒီး အိၣ်ညီနတဲတပီၢ်ခံပီၢ်ယံ ပှၤတဲတကိးဒၣ်ဒီးဖဲန့ၣ် အိၣ်ဝံၤတကၠိၢ်ဖိန့ၣ် ဒ်သိးလၢဒူဖိတဝီဖိတက့ၢ် ဒူဖိတဝီဖိက့ၤခံတဒၢနီၤ ပှၤတဲဒီတကိးခံဂၤဒီး နထံၣ်ယၤကိးတဲဝဲအံၤဒုး ပကွၢ်ကၢ်အီၤဒီး ပှၤဘီၣ်တလီၢ်လီၤတဲဝဲအံၤဒုး န့ၢ်ပၠးဒီးကျိၣ်ဖိတစ့ဖိ န့ၢ်ပၠးဒီးတၢ်အီၣ်တၢ်အီဒီဒူၣ်ဒီထၢအံၤဒုး ပမၤတလိၣ်လၢပဟးတူၢ်ကိၢ်ဟးတူၢ်ဂီၤဘၣ်တဲဝဲ အိၣ်လၢပအိၣ်လၢဒၢးပူၤလီၤဒီးတဲဝဲအံၤဒုး တၢ်အီၣ်တၢ်အီဟဲတဘၢဘၢဒီး ပှၤတဲဝဲနမၤတကဲယၤနၤကိးခွါတဲဝဲ အမၤကဲဝဲကိးထံၣ်ဒီးတၢ်ဖံးတၢ်မၤယၤဒုးတဲဝဲ ဖဲန့ၣ်ဆၢကတီၢ်ဒီး ဝဲန့ၢ်ဝဲစ့ခံပီၢ်ဒီးနီၤ ဝဲနီၤလီၤဝဲသးန့ၣ်နီၤ တဂၤတပီၢ်နီၤ ပှၤခံဂၤဒုးသူၣ်ခုသးခုနၤနီၤ ပှၤဒ်သိးလၢနတဲပှၤဒီတကိးခံဂၤန့ၣ်ဒုး ဝဲတဟးလၢၤဘၣ်နီၤ ဝဲအိၣ်ဝဲဒၣ်ဖဲ ဖဲတီၤဖဲဒဲန့ၣ်နီၤ အိၣ်ဝဲဒၣ်ဖဲန့ၣ်ဒုးဃဲနီၤ အိၣ်အိၣ်ဒီးနတဲတယံာ်တမီၢ်ဘၣ်န့ၣ် ဒ်သိးလၢ သဝီတဖျၢၣ်န့ၣ်အပူၤန့ၣ်နီၤ မ့ၢ်ဒီးကလဲၣ်နီၤ မ့ၢ်တၢ်ကိၢ်ဆါဒိၣ်တလၢဟီ ထံသ့ၣ်နိသ့ၣ်ဒီးလၢာ်ကၠီၣ်နၤနီၤ ပှၤနီၤ ပှၤကညီဒုးနီၤ မုၢ်သးအီထံန့ၣ် ဟးဃုအီက့ၤထံနိတဘၣ်လၢၤဘၣ်နီၤ တထံၣ်ညါဒုးပှၤနီၤ အိၣ်ဒီးနတဲသဝီသးပှၢ်ဒီးဖဲန့ၣ်တဂၤယဲနီၤ ပှၤနီၤ သဝီသးပှၢ်နီၤ ကိးဖှိၣ်ဝဲဒၣ်နတဲဒူဖိတဝီဖိလံ ကိးဖှိၣ်ဝဲဒၣ်ဒူဖိတဝီဖိနီၤ တဲဝဲဒူဖိတဝီဖိဧၢနီၤ ခါကန့ၣ်ဒုး မ့ၢ်ဘၣ်ဃးလၢထံဖိနိဖိဒုးနီၤ ကၤဒိၣ်မး တဲဝဲထံဖိနိဖိဒုးတအိၣ်ဘၣ် ပကဃုအီထံဖိနိဖိဒုးနီၤ ပဃုအီဒုးတဘၣ်ဘၣ် ဒုးတဲဝဲ ဒ်သိးလၢဖါတံၢ်ဂၤန့ၣ် တဲဝဲသဝီသးပှၢ်န့ၣ် တလိၣ်ဘၣ်တဲဝဲ အအံၤတဲဝဲဒိၣ်ဖုသဝီသးပှၢ်ဧၢနီၤ ခါကန့ၣ်ဒုးတဲဝဲ လၢပဒူဃၢၤသဝီဃၢၤန့ၣ် အိၣ်ဒီးဖိဒိၣ်ခွါန့ၣ် အိၣ်ဒီးတဂၤယဲတဲဝဲ ဖိဒိၣ်ခွါတဂၤန့ၣ်ဒုး မ့ၢ်ဘၣ်ဃးလၢဒွးတၢ်တပၤန့ၣ်ဒုး နတဘၣ်လိၣ်တဲလၢၤဘၣ်ဝဲန့ၣ် ဒွးတၢ်တဘၣ်တီတီလီၤဝဲဒုး အဒုးပှၤနီၤ မ့တမံၤမ့တမံၤဒုးနီၤ ပကဘၣ်လဲၤလၢအအိၣ်လီၤတဲဝဲ ပကဘၣ်မၢဒွးပၠးဒ်တဲဝဲ ပှၤနီၤ ဖဲန့ၣ်ဆၢကတီၢ်ဒီး သဝီသးပှၢ်ဒီးကနၣ်ဝဲဒုးလိၤညါယဲနၤနီၤ သဝီသးပှၢ်ကနၣ်ဝဲဒုးနၢ်ထူၣ်လိၤဒီး အၢဒီးတဲဝဲမ့ၢ်ဘၣ်လဲၤဒီးလဲၤယၤနီၤ တထံၣ်ညါန့ၣ် ဝဲကိးထီၣ်လိာ်သးနတဲဒီဒိၣ်ဖုခံဂၤန့ၣ်နီၤ ဝဲလဲၤဝဲလၢနတဲဖိဒိၣ် နတဲဖိဒိၣ်ခံဂၤန့ၣ်အိၣ်န့ၣ်နီၤ ဝဲလဲၤလဲၤလဲၤဘူးဒီးန့ၣ် ကိးဝဲ ဝ့ၢ်ဖိဒိၣ် ဝ့ၢ်ဖိဒိၣ် အ့ဟ့ဒီးဖါတံၢ်တဂၤဒုး ဟဲကိးဒီးယၤဒုးကမၣ်ဒီးလံဧါဒီး မၢဒီးယဒွးတၢ်ဒီးလံဧါဒီး တၢ်မ့ၢ်တၢ်ပဒွးတၢ်တဘၣ်ဘၣ်ဒီး တၢ်မ့ၢ်တၢ်ဘၣ်ဆၢဘၣ်တီၤန့ၢ်တၢ်ဒီး ဟဲညီလဲၤလိာ်ဒုး တၢ်ဒုးမၤသ့မၤတဘၣ်ဘၣ်နီၤ တၢ်ကိးဆၢဟၢတဘၣ်လီၤဖါတံၢ်တဲဝဲ အပှၤအံၤဒီး ခါန့ၣ်ဒီးဖါတံၢ်ဒီးတၢ်ကိၢ်တၢ်ဂီၤထီၣ်ဒီးလၢအသီတမံၤဒီးလံတဲဝဲ အ့ဒီးနတၢ်ကိၢ်တၢ်ဂီၤထီၣ်ညီမနုၤလဲၣ်နၤဖါတံၢ်တဲဝဲ အ့ဒီးတၢ်ကိၢ်တၢ်ဂီၤထီၣ်ဝဲတဲဝဲ တထံၣ်ညါန့ၣ် ဝဲဟဲထီၣ်ဝဲဒၣ်န့ၣ် ဒီးတဲပၠးဘၣ်ယၤဒ်တဲဝဲဖါတံၢ် မ့ၢ်တဒံးဘၣ်ဂၤဘၣ်တဲဝဲ ပအိၣ်ဒ်သိးလၢပဒူပူၤပတဝီပူၤဒုးနီၤ မ့ၢ်ဘၣ်ဃးလၢတၢ်တနံၣ်ညါဒုး ဘၣ်ဒီးတၢ်ကိၢ်ဒုးဆါဒိၣ်မးတဲဝဲဖိဒိၣ်ဧၢ တၢ်ကိၢ်ဆါတပှၢ်တၢၢ်န့ၣ်နီၤ ထံသ့ၣ်နိသ့ၣ်ဒုး ပှၤနီၤ ပတအီဘၣ်ထံနိလၢၤဘၣ် တဲဝဲဒုး ပဆိကမိၣ်သးဒီး ပကဟဲဒွးဘၣ်လၢနၤထံၣ်ဧါ ပှၤနီၤ ဖဲန့ၣ်ဆၢကတီၢ်န့ၣ် မ့မ့ၢ်လၢဖးဒိၣ်သုဒုးနီၤ ခိၣ်သၣ်ဃံသးဝဲသုနီၤ တၢ်ဟဲဒုး ပှၤကမၣ်လံဧါဒီး မ့မ့ၢ်တၢ်တထံၣ်ညါဒီး အၢဒီးတဲဝဲ ဒီးမ့မ့ၢ်ကဒုး ခါန့ၣ်ဒုးဒွးတသ့တဘၣ်တဲဝဲ အိၣ်ခိးကနၣ်ဝဲနီတသီခံသီတဲဝဲ မ့တမံၤမ့တမံၤဒီး ယကမၢလၢတဲဝဲ ယတကိးခွါတၢ်ဒီး အဝဲလဲၤကိးနၤတဲဝဲ အၢဒီးတဲဝဲ အမ့မ့ၢ်ကန့ၣ်ဒီးကန့ၣ် အဘၣ်နီတမံၤဘၣ် တထံၣ်ညါန့ၣ်ဒီး သဝီသးပှၢ်ဒီးဖါတံၢ်ခံဂၤန့ၣ် ဟးက့ၤဝဲန့ၣ် ဟးက့ၤဟးက့ၤဒီးတုၤဝဲလၢအဒၢးလၢအလီၢ်န့ၣ် ပှၤဒီတကိးခံဂၤဒီးကွၢ်လီၤသးမဲာ်န့ၣ်နီၤ သီတမုာ်သဲတမုာ်လၢၤဘၣ်နၤ ကိးခွါဧၢ တဲဝဲ မ့မ့ၢ်တၢ်တထံၣ်ညါဒီးနီၤ ကမၣ်လံဧါဒီး တဲဝဲ ပတၢ်ဖံးတၢ်မၤတခိၣ်ဒီး အါ တကမၣ်ဘၣ်ကိးခွါ အခ့မ့ၢ်ဘၣ်အခါမ့ၢ်ဘၣ်န့ၣ်န့ၢ်ဝဲလဲၣ်တဲဝဲ ပှၤနီၤ လၢဒ်သိးတဲမုၢ်ဆ့ၣ်ဒီး ဒီးတဂီၤန့ၣ်နီၤ ဒီတကိးခွါခံဂၤန့ၣ် ဝဲလဲၤဟးဝဲဒ်သိးလၢနတဲ စံာ်ပျီဃၢၤဒီးယဲနီၤ တၢ်လၢစံာ်ပျီဃၢၤတလီၢ်နီၤ အိၣ်ဒီး ဒ်သိးကမျၢၢ်န့ၣ် အိၣ်ဒီးတဖျၢၣ်ဒီးယဲနီၤ ကမျၢၢ်အိၣ်ဖဲန့ၣ်တဖျၢၣ်ဒီးပှၤနီၤ ဝဲလဲၤဆ့ၣ်နီၤအိၣ်ခုၣ်ဖဲန့ၣ်ဃဲနီၤ ကမျၢၢ်တဖျၢၣ်န့ၣ်အပူၤန့ၣ် ဘၣ်ဒီးထံဖိနိဖိဒုနီၤ တအိၣ်တ့ၢ်လၢအါလၢၤယဲဘၣ်နီၤ. ထံဖိနိဖိဒုကအိၣ်တ့ၢ်ဒီးတစဲးဖိယဲလီၤနီၤ. လၢတဲဒ်သိးကမျၢၢ်အပူၤန့ၣ် အိၣ်ဒီးဝဲဒၣ်ဒီးနတဲ ညၣ်ဖိန့ၣ်ခံဘိယဲနီၤ. ညၣ်ဖိခံဘိန့ၣ် မ့ၢ်ညၣ်ဖိလၢအသူအပူၤယဲလၢဒီးနီၤ ဝဲအိၣ်ဝဲဒၣ်ဒ်သိးလၢ နတဲကမျၢၢ်ပူၤန့ၣ်နီၤ ဝဲအိၣ်ဝဲဒၣ်ဒ်သိးလၢကမျၢၢ်ပူၤဒီး အဝဲတဲထီၣ်ဝဲဒၣ် ပှၤတဲဝဲ အအံၤတဲဝဲထံသ့ၣ်နိသ့ၣ်တဘၢဘၢဒုနီၤ ပှၤဒူဖိပှၤတဝီဖိဒုနီၤ မ့ၢ်ဟဲထံၣ်ပှၤဒုနီၤ မ့ၢ်ဟဲဖီၣ်ပှၤဒု ကအီၣ်ပှၤလီၤတဲဝဲ. တလိၣ်ဘၣ်တဲဝဲ အတၢ်မ့ၢ်အီၣ်န့ၣ်အီၣ်ဒၣ်ဝဲ တဲဝဲ တဘၣ်တၢ်နီတမံၤဘၣ်. လၢတဲဝဲသးဃံသးကွဲတကျးမးနီၤ မ့ၢ်မၤပူၣ်န့ၢ်ဝဲတလိၣ်န့ၣ် တဲဝဲတလိၣ်ဘၣ်နီၤ. မ့ၢ်မၤပူၣ်န့ၢ်ဝဲဒု ပှၤ မ့ၢ်ခူၣ်ဝဲဒ်သိးလၢထံကမျၢၢ်ဖဲန့ၣ်ဒု ထံဖိနိဖိဒုကအိၣ်လီၤတဲဝဲ. အ့ဟ့ဒီး ဒ်သိးလၢနတဲ ပှၤဒီတကိးခွါခံဂၤကနၣ်ဝဲ အ့ တၢ်ဒုးလိၤညါမၢ တၢ်တခါဒု ညၣ်ဖိခံဘိတဲဒၣ်ဒု ပှၤကနၣ်ဒုဖးလိၤညါညါမၢနီၤ. တထံၣ်ညါဒု အကိးခွါ ဘၣ်လိၣ်ကိၢ်ဘၣ်လိၣ်ဂီၤလၢၤဘၣ်. အဒု နလဲၤကိးန့ၢ်ယၤလၢတဲဝဲဖါတံၢ်တဂၤန့ၣ် မ့ၢ်ဟဲဒီးတဝီသးပှၢ်တဲဝဲ. ပှၤခံဂၤန့ၣ်ဃိးထီၣ်န့ၣ် အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးတုၤဝဲဒၣ်လၢအဒၢးန့ၣ်နီၤ. ဟးက့ၤတုၤလၢအဒၢးဝဲန့ၣ် မ့မ့ၢ်လၢနတဲဖးကၠးသ့အီၤန့ၣ် ကံၣ်လီၤလံနီၤ. ဖးကၠးသ့အီၤန့ၣ် ဝဲကံၣ်လီၤန့ၣ် ဝဲလဲၤလဲၤတုၤဝဲလၢဖါတံၢ်တဂၤဝဲန့ၣ်နီၤ. လဲၤကိးဝဲ ဝ့ၢ်ဖါတံၢ် ဝ့ၢ်ဖါတံၢ် ဟၢ ဒီးဘၣ်ဒီးယဲၢ်တၢ်မနုၤလဲၣ်နၤဖိဒိၣ် ပှၤခါက့ၤန့ၣ်ဒု မ့ၢ်ဘၣ်ဃးလၢ တၢ်ဒွးဒု ပှၤဒွးဘၣ်ဒီးလံတဲဝဲ. ဒီး မ့တမံၤမ့တမံၤအိၣ်ဒု တဲဝဲလဲၤကိးဒီးတဝီသးပှၢ်န့ၣ် လၢန့ၣ်အီၤဒု ယတကိးခွါတၢ်ဒု အိၣ်ခိးယၤလၢဒၢးန့ၣ်လီၤတဲဝဲ. တထံၣ်ညါန့ၣ် ဝဲလဲၤကိးဒၣ်ဒီးတဝီသးပှၢ်န့ၣ် အၢဒိၣ်ဖု အၢဒိၣ်ဖု ဟၢ ပှၤဘၣ်ဒီးယဲၢ်တၢ်မနုၤလဲၣ်နၤတဲဝဲ. တဲဝဲ ခါန့ၣ်ဒု တဲဝဲဖိဒိၣ်တၢ်ဒုကိးပှၤလံတဲဝဲ. ဒီးလၢအိၣ်တနံၤပလဲၤလၢအိၣ်ဒီး ပမၢဒွးန့ၢ်တၢ်န့ၣ် ကစၢ်တယာ်ဝဲတဘၣ်ဒံးဘၣ် မ့မ့ၢ်ခါဒုတယာ်ဝဲဒၣ်ဘၣ်လံတဲဝဲ. တထံၣ်ညါန့ၣ်ဒီး ဝဲစံၣ်လီၤဝဲ နတဲတဝီသးပှၢ်န့ၣ် စံၣ်လီၤဝဲဒၣ်န့ၣ်နီၤ. စံၣ်လီၤဝဲဒီးဝဲလဲၤဝဲလၢနတဲဒ်သိး လၢဖိဒိၣ်တၢ်န့ၣ်အိၣ်န့ၣ်နီၤ. ဝဲလဲၤတုၤတထံၣ်ညါန့ၣ်နီၤ ဖဲလဲၣ်ဖိဒိၣ် ဒီးခါကန့ၣ်ဒုဘၣ်ဃးလၢနီၤ နတၢ်ဒွးဒုစၢဖျါထီၣ်လံဧါတဲဝဲ. တဲဝဲမ့မ့ၢ်ခါဒုမ့ၢ်ဒွးဒုဘၣ်ဒီးကဘၣ်မးတဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒုဖိဒိၣ်ဒုနီၤ အိၣ်တကၠိဖိန့ၣ် ဝဲစးထီၣ်ဒွးလံနီၤ. ဝဲဒွးဒီးဒွး ဒွးဒွးပှၤ တဲဝဲတလီၤတံၢ်ဒံးဘၣ်နီၤ ဖါတံၢ်တဲဝဲ ဘၣ်ဒွးလၢသီတဝီဒၣ်နီၤ တၢ် တထံၣ်ညါန့ၣ် ဝဲဒွးဒီးနီၤ ဝဲဒွးဒွးဒွးပှၤနီၤ ကဲ အအံၤဒုဖါတံၢ်ဧၢတဲဝဲ တထံၣ်ညါဒုလီၤတံၢ်လံတဲဝဲ. အအံၤတဲဝဲ မ့ၢ်ဘၣ်ဃးဒ်သိးလၢနဒူပူၤနသဝီပူၤန့ၣ်ဒု နမ့ၢ်အဲၣ်ဒိးလၢထံဖိနိဖိအိၣ်ဒု ခါကန့ၣ်ဒုတဲဝဲ ဒ်သိးလၢနီၤ စ့ပျီဖးလဲၢ်တဘ့ၣ်န့ၣ်အဃၢၤန့ၣ်တဲဝဲ စ့ပျီဖးလဲၢ်တဘ့ၣ်န့ၣ်အဃၢၤန့ၣ် အိၣ်ဒီးကမျၢၢ်အိၣ်တဖျၢၣ်တဲဝဲ. ကမျၢၢ်တဖျၢၣ်န့ၣ်နီၤ လၢအပူၤန့ၣ်တဲဝဲ အိၣ်ဒီးညၣ်ဖိခံဘိတဲဝဲ. ညၣ်ဖိခံဘိန့ၣ်ဒီး လဲၤဖီၣ်န့ၢ်အီၤမ့ၢ်ဝံၤန့ၣ်နီၤ က့ၤဖီအီၣ်လၢဒ်သိးလၢနဒၢးန့ၣ်တဲဝဲ ဖီအီၣ်ဝဲန့ၣ် တထံၣ်ညါန့ၣ်နီၤ ကိးအိၣ်ဖှိၣ်ဒီးနဒူဖိ ဒီးနဒူဖိနသဝီဖိန့ၣ်ခဲလၢာ်တဲဝဲ. ကိးအိၣ်ဖှိၣ်ဒီးနဒူဖိနသဝီဖိန့ၣ် မ့ၢ်ဟဲအီၣ်ကိးဒံနီၢ်ဂၤဒဲး, မ့ၢ်ဟဲအီၣ်ဒုဒ်သိးလၢအဃံအကွဲန့ၣ်ဒု တဲဝဲတၢၢ်ဝံၤအီၤတဂ့ၤအီၤ. နမ့ၢ်တၢၢ်ဝံၤဒုပှၤတပ့ၢ်ဘၣ်တဲဝဲ. နကဘၣ်ပာ်ပူၣ်ညီအဃံအကွဲတပူၣ်န့ၣ်ဝဲန့ၣ် နကဘၣ်လဲၤထီၣ်ပာ်လၢဒ်သိး ဟံၣ်ဆၢခိၣ်န့ၣ်တဲဝဲ. လဲၤထီၣ်ပာ်ဖှိၣ်ဖဲန့ၣ်တပူၣ်ဝဲန့ၣ်နီၤ ဘၣ်ဃးလၢတၢ်လီၢ်တလီၢ်န့ၣ် နခူၣ်ဝဲထံကမျၢၢ်ဖဲန့ၣ် နထံဖိနိဖိဒုနီၤ တဘၣ်လိၣ်တဲလၢၤဘၣ်တဲဝဲ. ထံဖိနိဖိဒုအိၣ်လၢပှဲၤလီၤတဲဝဲ. အ့ဟ့ဒီးဖိဒိၣ်နဒွးတၢ်တခါဒု မ့ၢ်အလီၤတံၢ်ယၤတဲဝဲ. အပှၤဖါတံၢ် လီၤတံၢ်တပှၢ်လံတဲဝဲ. ဝဲဒၣ်ဒုနီၤ ပကအိၣ်ပကဟးဒွးကြီယၤဒု ပတဒွးဘၣ်တဲဝဲ. ပဒွးနၤဒု ပဒွးနၤလၢအလီၤတံၢ်လီၤတဲဝဲ. ပှၤဖဲန့ၣ်ဆၢကတီၢ်န့ၣ် တဝီသးပှၢ်သ့ၣ်ညါဝဲဒၣ်ကန့ၣ်ဒီး သူၣ်ခုသးခုနၤနီၤ. ဒီဒိၣ်ဖုခံဂၤဒု ပၠးထီၣ်လီၤသးခံ ဟးက့ၤဝဲဒၣ်န့ၣ်နီၤ. ဟးက့ၤဟးက့ၤတုၤဝဲဒၣ်လၢအဒၢးတထံၣ်ညါန့ၣ်နီၤ ပှၤနီၤ မ့မ့ၢ်တဝီသးပှၢ်န့ၣ်နီၤ တဲလီၤဝဲဒူဖိတဝီဖိလံနီၤ. မၢဒူဖိတဝီဖိန့ၣ် ဟဲအိၣ်ဖှိၣ်ဝဲလၢအဒၢးနီၤ တဖျၢၣ်တဂၤနီၤ တဖျၢၣ်တဂၤ. ပှၤဒူဖိတဝီဖိဒု ဟဲအိၣ်ဖှိၣ်လံနီၤ. ဒီးဘၣ်ဒီးယတၢ်မနုၤလဲၣ်နီၤ တဲဝဲတဝီသးပှၢ်ဒီးကိးအိၣ်ဖှိၣ်ဒီးတၢ်ဒုတဲဝဲ. ပှၤတဲဝဲခါကန့ၣ်ဒု တဲဝဲဒူဖိတဝီဖိဧၢ, အအံၤဒုတဲဝဲဒ်သိးလၢတဲဝဲကစ့ပျီဖးလဲၢ်တဘ့ၣ်န့ၣ်အဃၢၤန့ၣ်တဲဝဲ, အိၣ်ဒီးဒီးတဲဝဲကမျၢၢ်ဖးဒိၣ်တဖျၢၣ်တဲဝဲ, ကမျၢၢ်ဖးဒိၣ်တဖျၢၣ်န့ၣ်အပူၤဒု အိၣ်ဒီးဝဲဒၣ်ဒီး ဒီးညၣ်ဖိန့ၣ်ဒု အိၣ်ဝဲခံဘိယဲတဲဝဲ, ညၣ်ဖိခံဘိန့ၣ်ဒီး သုလဲၤဖီၣ်န့ၢ်မ့ၢ်ဝံၤတဲဝဲ, သုဟးက့ၤကၠီၤလၢတဲဝဲယအိၣ်အံၤနီၤ. ပၣ်က့ၤကၠီၤနၤမ့ၢ်ဝံၤဒု နကမၤယါလီၤတဝီသးပှၢ် အါမၤတၢ်အိၣ်လံတဲဝဲ, ဒီးခါကန့ၣ်ဒု သုတအီၣ်ဘၣ်ထံ သုတအီၣ်ဘၣ်နိဘၣ်မ့ၢ်ယါနီၤ. ဒီးခါကန့ၣ်ဒု သုလဲၤဖီၣ်န့ၢ်လၢညၣ်ဖိခံဘိန့ၣ်ဒီး ယကမၤန့ၢ်သုတဲဝဲ. တ တထံၣ်ညါန့ၣ်နီၤ ပှၤနီၤ ဒူဖိတဝီဖိန့ၣ်ဒုး တမၤဃၢခိၣ်နမၤဃၢခံယဲၢ်ဘၣ်နၤနီၤ, ဒူဖိတဝီဖိန့ၣ် တမၤဃၢခိၣ်နမၤဃၢခံလၢၤဘၣ် ဟူးဒီးဒုးလဲၤယဲၢ်လီၤနီၤ, ဝဲလဲၤလဲၤလဲၤဝဲန့ၣ် တုၤလၢစံာ်ပျီဖးလဲၢ်နီၤ, ဟးဃုဝဲဒၣ်ကမျၢၢ်ဖျၢၣ်န့ၣ်နီၤ, ဟးဃုဟးဃုတဂီၤမုၢ်ထူၣ်လံဒီး, အ့ဟ့ဒီး တဂီၤမုၢ်ထူၣ်လံဒီး ဃုတဘၣ်တၢ်ဒုး, ဒ်သိးလၢ တဝီသးပှၢ်ဒုးဟးဒွးကြီတၢ်ဒီး တဲဝဲ လဲၤဒွးကြီတၢ်လံဧါဒီးနီၤ, တထံၣ်ညါန့ၣ်ဒုး ပှၤတထံၣ်ညါန့ၣ် ပဟးဃုန့ၢ်ဘၣ်န့ၣ်, ဃုဃုလၢမုၢ်ဘူးကဘၣ်ထီၣ်မးနီၤ, ပှၤတထံၣ်ညါန့ၣ် ထံၣ်ဝဲကမျၢၢ်တဖျၢၣ်နီၤ, လၢအပူၤန့ၣ် အိၣ်ဒီးဒီးညၣ်ဖိခံဘိတပှၢ်တၢၢ်နၤနီၤ, ပှၤတထံၣ်ညါန့ၣ် အဝဲဖီၣ်န့ၢ်ဝဲဒၣ်ဃဲနီၤ, ဝဲဖီၣ်န့ၢ်ဝဲဒၣ်ဒုးဟးက့ၤလံ, ဟးက့ၤဟးက့ၤတုၤဝဲလၢတဝီသးပှၢ်အိၣ်န့ၣ်, ဟးက့ၤတုၤလၢတဝီသးပှၢ်အိၣ်န့ၣ်ဒီး ဝဲဟ့ၣ်လီၤဝဲတဝီသးပှၢ်န့ၣ် ကဲ အအံၤတဲဝဲ တဝီသးပှၢ် ညၣ်ခံဘိဒီး ပလဲၤဖီၣ်နၤဝံၤလံတဲဝဲ, ကဲလံတဲဝဲ သုလဲၤဖီၣ်ညၣ်မ့ၢ်ဝံၤဒီး ဖီၣ်ထီၣ်မ့ၢ်မံခဲလၢာ်န့ၣ်နီၤ ယကကိးသုတဲဝဲ, သုကဘၣ်ဟဲအီၣ်ကိးဒ်နီၢ်ဂၤဒဲးလီၤ တဝီဒီဖျၢၣ်န့ၣ်တဲဝဲ သုကဘၣ်ဟဲအီၣ်ဖှိၣ်ဖဲလီၤနီၤ, ဖဲန့ၣ်ဆၢကတီၢ်န့ၣ်နီၤ တဝီသးပှၢ်မါန့ၣ်ဖီၣ်ထီၣ်ဝဲဒၣ်န့ၣ်နီၤ ဖီၣ်ထီၣ်လၢကပၢၤဖးဒိၣ်တဖျၢၣ်နီၤ, ညၣ်ဖိတခံဘိဒီး လူထီၣ်ထံလၢပှဲၤပှဲၤန့ၣ် တထံၣ်ညါန့ၣ် ဖီၣ်မံလံဧါမံလံန့ၣ်နီၤ တဲဝဲပှၢ်နီၤ တဝီသးပှၢ်ဒီး ကိးဝဲဒဲဒ်သိးလၢ ဒူဖိတဝီဖိလံနီၤ, ကိးဝဲဒၣ်ဒူဖိတဝီဖိတထံၣ်ညါန့ၣ်နီၤ ဒူဖိတဝီဖိတဟဲလံ, ဒူဖိတဝီဖိဟဲတုၤလံတထံၣ်ညါန့ၣ်နီၤ ညၣ်ဖိခံဘိန့ၣ် အီၣ်တကိးဒၣ်ယၤန့ၣ်, အီၣ်အီၣ်ဝဲဒီးပှၢ်နီၤ, အီၣ်ဝဲဒၣ်ဒုးဝံၤလံ, အိၣ်တ့ၢ်က့ၤလၢ တဲအဃံတပူၤနီၤ, အိၣ်တ့ၢ်က့ၤလၢအဃံတပူၤဒီးပှၢ်တၢ်ဒုး ဝဲပာ်ဖှိၣ်ဒၣ်ဖဲတဝီသးပှၢ်အိၣ်န့ၣ်, ဝဲပာ်ဖှိၣ်ဒၣ်ဖဲတဝီသးပှၢ်အိၣ်န့ၣ်ဒီး တဝီသးပှၢ်န့ၣ်ဒုး လဲၤထီၣ်ကၠီၤဒၣ်လၢ နတဲဒၢးဆၢခိၣ်ဒီးပာ်လီၤပူဒၣ်ဖဲန့ၣ်ဃဲနီၤ, ပှၤခဲမုၢ်ဆ့ၣ်မးတဲဝဲ မ့ၢ်ဘၣ်ခူၣ်ကမျၢၢ်မးဒီး ကကိးဒီးဒူဖိတဝီဖိဒီးပကခူၣ်နီၤ, ပှၢ်နီၤ ဖဲန့ၣ်ဆၢကတီၢ်န့ၣ် ဒူဖိတဝီဖိဒီးက့ၤဝဲတဂၤလၢဒၢးတဂၤလၢလီၢ်န့ၣ်, လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, တဝီသးပှၢ်ဒီးတဲဝဲဒူဖိတဝီဖိလံ ကဲဒူဖိတဝီဖိနီၤ တဂီၤညါဒုးတဲဝဲ ကၠီၤထီၣ်ဒီးလၢအိၣ်ဒီးသုပိာ်တူန့ၣ် ကၠီၤထီၣ်တဲဝဲ ခါကန့ၣ်ဒီး ပကလဲၤခူၣ်လၢတဲဝဲကမျၢၢ်လၢပလဲၤပာ်ညၣ်ဃံမဟါတခါန့ၣ်လီၤတဲဝဲ, ပှၤတထံၣ်ညါန့ၣ် ဒူဖိတဝီဖိဒီးတမၤဃၢခိၣ်တမၤဃၢခံလၢၤဘၣ်နီၤ, တထံၣ်ညါန့ၣ် ကၠီၤထီၣ်ဝဲဒၣ်ဒီးပိာ်တူန့ၣ် လဲၤထီၣ်ဝဲဒၣ်န့ၣ်နီၤ, လဲၤထီၣ်တုၤတထံၣ်ညါန့ၣ်ဒုးခူၣ်လံ ခူၣ်တခူၣ် ခူၣ်တခူၣ် ပှၤခူၣ်တမုၢ်ထူၣ်လံတထံတထီၣ်ဒံးဘၣ်နီၤ, အ့ဟ့ တဝီသးပှၢ်နမၤတၢ်တခါဒုးလိညါယၤ, ဒီးတၢ်ဒုးခူၣ်န့ၢ်ညီတမုၢ်ထူၣ်လံတထံတထီၣ်ဒံးတဲဝဲ, အဟးခူၣ်တခီတဲဝဲ သုတဘၣ်လိၣ်တဲပိၢ်တဲအါတၢ်ဘၣ်တဲဝဲ, ဖဲန့ၣ်ဆၢကတီၢ်န့ၣ် ဝဲခူၣ်ဒီးနီၤ, ဝဲခူၣ်ခူၣ်လၢတဲမုၢ်ဘၣ်လီၤမးန့ၣ်နီၤ, တၢ်ယီၤထီၣ်ယီၤထီၣ်ထံဒုးဟဲပၢၢ်ထီၣ်လံနီၤ, ထံဟဲပၢၢ်ထီၣ်နီၤ ပှၤထံဒုးစံကပီၤနၤဝဲန့ၣ်နီၤ, ပှၤတထံၣ်ညါန့ၣ် တဝီသးပှၢ်ကွၢ်လီၤလၢ အ့ဟ့ဒီး ဖိဒိၣ်ခွါခံဂၤဒုး ဒွးဒၣ်ဒုးမ့ၢ်တပှၢ်တၢၢ်နၤတဲဝဲပှၤခံဂၤဒုး, အဒုးတဲဝဲပတမၢညီအိၣ်ညီလၢတဝီဃၢၤလၢၤဘၣ်အံၤ ပကမၢဟးက့ၤအိၣ်ညီလၢတဲဝဲတဝီပူၤလီၤ. တၢ်ဒီးဒွးဒၣ်ဒီးဖးဘၣ်ဖးတီညါန့ၣ် တဲဝဲဒုးအိၣ်လၢတဝီဃၢၤယါန့ၣ်တလဲၤဘၣ်တဲဝဲ, ပှၤနီၤ ဖဲန့ၣ်ဆၢကတီၢ်ဒီးထံထီၣ်တထံၣ်ညါန့ၣ်နီၤ, ဒ်သိးလၢ ဒူဖိတဝီဖိန့ၣ် ဟဲဒ့ၣ်အီၣ်ဝဲထံန့ၣ်နီၤ, အီၣ်ဘၣ်ထံအီၣ်ဘၣ်နိနီၤ, အီၣ်ဘၣ်ထံလၢအဆံနီၤ, ပှၤတထံၣ်ညါဒီးသူၣ်ခုသးခုနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် တဝီသးပှၢ်န့ၣ်နီၤ, ဒီးဒိၣ်ဖုဟံၣ်န့ၣ်လဲၤထီၣ်ဝဲလၢ တဲဒ်သိး လၢတဲဖိဒိၣ်ဟံၣ်န့ၣ်အိၣ်လံနီၤ, ဝဲလဲၤလဲၤတုၤလၢဖိဒိၣ်တထံၣ်ညါန့ၣ် ပှၤဖိဒိၣ်တဲဝဲ, နၢ်ရၤဒုးနဒွးဒုးပှၤဖးမ့ၢ်ဖးတီဖးဘၣ်ညါအံၤဒုးတဲဝဲ, ဒူဖိတဝီဖိဒုးအီၣ်ဘၣ်ထံကိးဂၤဒဲးအဆံတံၢ်တဲဝဲ, ပှၤနီၤတထံၣ်ညါန့ၣ် တဝီသးပှၢ်တဲအီၤန့ၣ်, ကဲဖိဒိၣ်ဧၢ, နၤဒုး မ့ၢ်ဘၣ်ဃးဒ်သိးလၢတဝီဃၢၤဒုးတဲဝဲ နတဘၣ်လိၣ်အိၣ်လၢၤဘၣ်တဲဝဲ, နၤဒုးနကဘၣ်က့ၤအိၣ်ဒ်သိးလၢတဲဝဲတဝီပူၤလီၤ, ဘၣ်ဃးလၢဒၢးလီၢ်ဒီးဖါတံၢ်ကမၢလၢဒူဖိတဝီဖိန့ၣ် တ့ထီၣ်နၤလၢဖးဒိၣ်တဖျၢၣ်တဲဝဲ, အါ ဖါတံၢ်ဧၢ, ယအိၣ်ဖဲလဲၣ်တဲဝဲ, ယတက့ၤအိၣ်လၢဒူပူၤတဝီပူၤဘၣ်. အါ တသ့ဘၣ်ဖိဒိၣ်တဲဝဲ, နကဘၣ်က့ၤအိၣ်နီၤ. ပှၤနီၤ ဒ်သိးပှၤဒီတကိးခံဂၤဒီး မၤတဘၣ်ဘၣ်, တၢ်ဒုး တမ့ၢ်လၢပဒွးတၢ်ဘၣ်ယဲၢ်ဘၣ်ဒီး အိၣ်ဒၣ်ပမၤလံၣ်အီၣ်ပဆၣ်ကါအံၤဒီး တဝီသးပှၢ်ဒီးနာ်အီၣ်ဒီးပှၤတဘၢဘၢ, မ့ၢ်က့ၤအိၣ်ဒီးလၢတဝီပူၤဒီး ပှၤကမၣ်လံဧါဒီး, တထံၣ်ညါန့ၣ်ဒီး အၢ တဲဝဲ နတ့န့ၢ်ယၤမ့ၢ်ဝံၤမးဖါတံၢ်ဧၢ တဲဝဲ, နတ့န့ၢ်ယၤမ့ၢ်ဝံၤဒီး တဲဝဲတလိၣ်ဘၣ်နီၤ, ယမ့ၢ်ဘၣ်က့ၤအိၣ်ဒီးယက့ၤအိၣ်ဒၣ်ဝဲ. ဖဲန့ၣ်ဆၢကတီၢ်ဒ်သိးလၢ တဲဖါတံၢ်အီၤဒီး ဝဲက့ၤဝဲဒၣ်နီၤ, ဝဲက့ၤက့ၤတုၤလၢအဒၢးဝဲန့ၣ် တဲဝဲဒူဖိတဝီဖိ ဒူဖိတဝီဖိဧၢနီၤ, ဘၣ်ဃးလၢဖိဒိၣ်ခွါခံဂၤန့ၣ်ဒုးနီၤ သုကဘၣ်တ့အီၤန့ၢ်အီၤလၢနီၤ အဒၢးလီၢ်ဒီးတဖျၢၣ်ဖဲ ဒူပူၤတဝီပူၤအံၤတဲဝဲ, သုတ့န့ၢ်အီၤမ့ၢ်ဝံၤမးဒီး အကစၢ်န့ၣ်ကဟးက့ၤအိၣ်ဝဲလီၤတဲဝဲ, သုတ့န့ၢ်အီၤမ့ၢ်တဝံၤဘၣ်ဒုးနီၤ အကစူၤကစၢ်ဒုးတဟးက့ၤအိၣ်ဝဲဒၣ်ဘၣ်တဲဝဲ. ဖ န့ၣ်ဆၢကတီၢ်န့ၣ် ပှၢ်နီၤ ဒူဖိသဝီဖိန့ၣ်နီၤ မ့ၢ်ကူးသ့ဧါကူးဝၣ်မၤန့ၢ်ဝဲဟံၣ်ထူၣ်ဝၣ်ဒီးန့ၣ်နီၤ တ့ထီၣ်န့ၢ်ဝဲဒၣ်ဒ်သိးလၢ ပှၤဒီတကိးခွါခံဂၤန့ၣ်ဒီး အဒၢးန့ၣ်နီၤ ပှၢ်ပှၤဒီတကိးခွါခံဂၤန့ၣ်နီၤ ပှၢ်ပှၤပာ်ဒိၣ်ဝဲဂ့ၤမးနီၤ ဖဲန့ၣ်ဆၢကတီၢ်ဒီး ပှၤပာ်လၢတရူးသရၣ်လၢမုၢ်နီၢ်တဂၤယ့ၣ်လီၤနီၤ တထံၣ်ညါန့ၣ်ဒီး ပှၢ်ပှၤတ့ထီၣ်န့ၢ်ဝဲဒၣ်ဒီးအဒၢးဒီးအလီၢ်န့ၣ် ပှၤတ့န့ၢ်အီၤဖဲန့ၣ်တနွံတီၢ်ပူၤနီၤ ပှၤတ့န့ၢ်အီၤတနွံတီၢ်ပူၤန့ၣ်နီၤ ပှၤတ့န့ၢ်အီၤဒီးဝံၤနီၤ ပှၤတ့န့ၢ်အီၤဝံၤတထံၣ်ညါန့ၣ်နီၤ ဖါတံၢ်ဒုးလဲၤကိးဒီးလံ ကဲ ဖိဒိၣ်ဧၢ ခါကန့ၣ်ဒုးပတ့န့ၢ်ဘၣ်ဃးလၢ နဒၢးနလီၢ်ဒီးဝံၤလံ တဲဝဲ နက့ၤအိၣ်က့ၤဆိအီၤသ့လံ မ့ၢ်ဘၣ်ဃးလၢ နဒၢးနလီၢ်တဖျၢၣ်န့ၣ် တဲဝဲ တထံၣ်ညါန့ၣ်ဒုး ပှၢ်တဲဝဲ ကိးခွါဧၢနီၤ မၤတဘၣ်ဘၣ်တဲဝဲ ပှၤမၢပက့ၤအိၣ်ဒီးတၢ်ဒုးပဘၣ်က့ၤအိၣ်လီၤ. ဖဲန့ၣ်ဆၢကတီၢ်ဒီးဟူးထီၣ်ဝဲဒၣ်နတဲဒီတကိးခွါခံဂၤန့ၣ်ဒီး ဝဲက့ၤဝဲဒၣ်န့ၣ်နီၤ ဘိလီၤဒီးတၢ်ဘိတၢ်စၢၤ ဝဲက့ၤက့ၤတုၤဝဲလၢနတဲပှၤတ့ထီၣ်န့ၢ်အဟံၣ်သီဃီသီတဖျၢၣ်န့ၣ်နီၤ အိၣ်ဝဲဒၣ်နတဲဒီတကိးခွါခံဂၤန့ၣ်နီၤ မုၢ်မ့ၢ်ဆါခါဒီးပှၤဟဲဟးလၢအိၣ်ဒီးအါမးနီၤ ပှၢ်ပှၤပာ်လၢတရူးသရၣ်တကးနၤနီၤ ပှၤမ့ၢ်ဟဲအိၣ်ဒီးနီၤ ပှၤဘၣ်အိၣ်လၢဖီလာ်လီၤနီၤ ဝဲန့ၣ်လၢ နတဲဒ်သိးလၢ ဆ့ၣ်နီၤလၢနတဲကဒ့ဃိန့ၣ်ဃဲနီၤ ပှၢ်ပှၤပာ်ဒိၣ်ပာ်ထီရၣ်နၤ ပှၢ်နီၤ ဒ်သိးလၢဒူဖိသဝီဖိန့ၣ်နီၤ ဟးတဲဝဲဒ်သိးလၢဒူပူၤသဝီပူၤန့ၣ်နီၤ ဟးတဲဝဲဒၣ်ဒ်သိးလၢဒူပူၤသဝီပူၤဒီး ယံာ်ထီၣ်ယံာ်ထီၣ်ဒီးနီၤ ဒ်သိးလၢကစီၤပၤအခူအဝ့ၢ်န့ၣ် အိၣ်ဒီးဝဲတဖျၢၣ်ယ့ၣ်နီၤ ကစီၤပၤအခူအဝ့ၢ်အိၣ်ဒီးတဖျၢၣ်ဒီး နၢ်ဟူဒၣ်လၢနီၤ ဒူဖိသဝီဖိဟးတဲဒၣ်နီၤ အပျဲၢ်န့ၣ် ဝဲနၢ်ဟူဒီးဝဲဒၣ်ယ့ၣ်နၤနီၤ အပျဲၢ်နၢ်ဟူဒီးဝဲဒၣ်တထံၣ်ညါန့ၣ်နီၤ က့ၤတဲဘၣ်ဝဲလၢနတဲကစၢ်စီၤပၤန့ၣ် ပှၢ်တမ့ၢ်ဘၣ် တဲဝဲကစၢ်စီၤပၤဧၢ, ခါကန့ၣ်န့ၣ် တဲဝဲသးနၢ်ဟူကဒၢကဒၢတဲဝဲ, ပှၤသဝီအိၣ်လၢန့ၣ်တဖျၢၣ်န့ၣ်တဲဝဲ, ပှၤတဲဝဲဒၣ်န့ၣ်ဒုး မ့ၢ်ဘၣ်ဃးဒ်သိး အအိၣ်သဝီတဖျၢၣ်န့ၣ်အပူၤဒုး အိၣ်ဒီးတရၣ်တဂၤယ့ၣ်တဲဝဲ, မ့ၢ်ဘၣ်ဃးလၢနတဲတရၣ်တဂၤဒုး ဒွးတၢ်ကါတဂၤဒုး ဝဲန့ၣ်ဒုး နတဘၣ်လိၣ်တဲလၢၤဘၣ်, အိၣ်ဖဲသဝီတဖျၢၣ်န့ၣ်အပူၤန့ၣ် ပှၤပာ်ဒိၣ်ပာ်ထီရၣ်တဲဝဲ, ဒီးမ့ၢ်ဝဲလဲၣ်နၤတဲဝဲ, အါ မ့ၢ်ဝဲသးနၢ်ဟူဒုးကဒၢကဒၢလီၤ တလဲၤကးလီၤတံၢ်ဘၣ်ဒံးဘၣ်တဲဝဲ, ဒီးတဲဝဲမ့ၢ်တမံၤမ့ၢ်တမံၤဒီး နလဲၤကးလီၤတံၢ်ပၠးဒ်တဲဝဲ, မ့ၢ်အမူနီၢ်ယၤပှၤတဲပၠးနၤန့ၣ်, ဒီးယမ့ၢ်ကနၣ်လၢတဲဝဲဒုးတဲဝဲမူနီၢ်မုၢ်တဲဝဲပှၤတဂၤန့ၣ်, ပှၤတထံၣ်ညါဒီးကစီၤပၤဒီး ကနၣ်ဝဲဒီးဘၣ်ပိာ်နၤဝဲဒီး, ယကမၢလီၤညီလၢယပျဲၢ်ဖိမိၢ်ကၠံမးယၤလဲၤကးပၠး ဒ်သိးလၢသဝီသးပှၢ်ဒ်နၤ, ဒ်သိးလၢနတဲကစီၤပၤနီၤန့ၣ် အတၢ်လီၤမၢ်တမံၤနီၤ, ဒ်သိးလၢအတၢ်မျၢ်န့ၣ်လီၤမၢ်နီၤ, အတၢ်မျၢ်လီၤမၢ်ဒီးဘၣ်ပိာ် ယကမၢဒွးန့ၢ်ယၤဒ်တဲဝဲ, ဒွးဝဲမ့ၢ်တဘၣ်ဘၣ်တကွၢ်တၢၢ်ဒီးပှၤတဂၤဒီး ယကမၤသံပယီၤလီၤတဲဝဲ. တထံၣ်ညါန့ၣ် တဲမိၢ်ကၠံမးယၤန့ၣ်နီၤ ဝဲလဲၤဝဲဒ်သိးလၢနတဲသဝီသးပှၢ်အိၣ်န့ၣ်, ဝဲလဲၤလဲၤတုၤဝဲဒၣ်လၢသဝီသးပှၢ်န့ၣ်ဒီး လဲၤကိးဝဲဒၣ် ဝ့ၢ်သဝီသးပှၢ်, ဝ့ၢ်သဝီသးပှၢ်, ဟၢ ပှၤတကွၢ်လီၤဝဲဒၣ်ဒီး ပှၤတဂၤဒုး တမ့ၢ်ပှၤကညီဖဲဒူပူၤသဝီပူၤဘၣ်နၤ ပှၤတဂၤဒုး, သးကွၢ်လီၤဂာ်ညီလၢကစီၤပၤအပျဲၢ်အဘီၣ်လဲၣ်နၤ, တထံၣ်ညါန့ၣ်ဒီး ဒ်သိးသဝီသးပှၢ်ဒီး တၢ်တဲအီၤဒီး နဟဲထီၣ်လၢဒၢးပူၤဒီး တဲဝဲဖိဒိၣ်, တထံၣ်ညါန့ၣ်ဒီး အဝဲလဲၤထီၣ်ဝဲဒၣ်လၢဒၢးပူၤန့ၣ် ပှၤတထံၣ်ညါန့ၣ် ဝဲကးဒၣ်ဒီးတမ့ၢ်ဘၣ်အံၤနီၤ သဝီသးပှၢ်သးနၢ်ဟူဒုး သးနၢ်ဟူကဒၢကဒၢနၤတဲဝဲ, ဖဲနဒူပူၤနသဝီပူၤဒုး သးနၢ်ဟူဒုး အိၣ်ဒီးတရၣ်လၢအဒွးတၢ်သ့အဒွးတၢ်ဘၣ်ဒီးပှၤတဲ, ဒီးယၤအိၣ်ဒီးတဂၤအံၤ မ့မ့ၢ်ယၤတဲဝဲ, ဒီးတဲဝဲမ့ၢ်ဒီးတဲဝဲ, အါ မ့ၢ်ဘၣ်ဃးလၢပှၤတဂၤဒုး နတဘၣ်လိၣ်တဲလၢၤဘၣ်တဲဝဲ, မ့ၢ်ဟဲလၢဒွးတၢ်တပၤဒုး နီၢ်ခိၣ်တီန့ၣ် ပဒူပူၤပသဝီပူၤန့ၣ် ပတအီၣ်ဘၣ်ထံဘၣ်န့ၣ် န့ၢ်ညီတဘျုးနွံယၤ ဒီးလၢပလဲၤဒွးက့ၤလၢအအိၣ်န့ၣ် ဝဲတဲပၠးဝဲကၢ်န့ၣ်ကၢ်န့ၣ်ဒီး ခါန့ၣ်ဒီး ပခူၣ်အီၣ်ဒၣ်က့ၤထံဒီး ပအီၣ်ဘၣ်ထံလံ နကးအီၤဒုး မ့ၢ်နတၢ်လိၣ်တၢ်ထါအိၣ်မံၤမံၤယၤ, ဒီးတၢ်လိၣ်တၢ်ထါဒုးအိၣ်ဝဲဒၣ်တဲဝဲ, ဒီးတဒံးဘၣ်ဂၤဘၣ်အံၤနီၤ ကစၢ်စီၤပၤန့ၣ် အတၢ်မျၢ်န့ၣ် လီၤမၢ်တဖျၢၣ်တဲဝဲ, အတၢ်မျၢ်တဖျၢၣ်န့ၣ်ဒုး လီၤမၢ်ဒီးဃုဝဲဒၣ်ဒုးလဲၤလိာ်ပ့ၤလံန့ၣ် ဃုဝဲဒၣ်တဘၣ်လၢၤဘၣ်တဲဝဲ, အံၤဒီးဆိကမိၣ်သးဝဲ ယကဟဲကးပၠးလီၤတံၢ်နၤမးတဲဝဲ, မ့ၢ်လီၤတံၢ်အီၤန့ၣ် ယက့ၤတဲဘၣ်ဒ်သိးလၢ တဲဝဲကစၢ်စီၤပၤန့ၣ်တဲဝဲ, အါ လီၤတံၢ်ဝဲဒၣ်တဲဝဲ တၢ်အိၣ်ဖဲအံၤလဲၣ်တဲဝဲ, တဲဝဲ မ့မ့ၢ်ကၢ်န့ၣ် တဲဝဲ ယမ့ၢ်သ့ၣ်ညါတၢ်လီၤတံၢ်ယၤဒုး ယက့ၤတဲဘၣ်ဒ်သိးလၢ တဲဝဲကစၢ်စီၤပၤလီၤ. ထံၣ်ညါန့ၣ် အပျဲၢ်မိၢ်ကၠံမးယၤန့ၣ် အဝဲက့ၤဝဲန့ၣ်နီၤ, အဝဲက့ၤက့ၤက့ၤဒီးက့ၤတုၤဝဲလၢကစၢ်စီၤပၤအိၣ်န့ၣ်နီၤ, က့ၤတုၤဝဲဒၣ်လၢကစၢ်စီၤပၤအိၣ်တထံၣ်ညါန့ၣ် ဝဲတဲဝဲဒ်သိးလၢ တဲကစၢ်စီၤပၤန့ၣ်, ကဲ အဒုးကစၢ်စီၤပၤဧၢတဲဝဲ, မ့ၢ်ဘၣ်ဃးဒ်သိးလၢယလဲၤကးလီၤတံၢ်လၢသဝီသးပှၢ်န့ၣ်ဒုး တဲဝဲ အမ့ၢ်တပှၢ်တၢၢ်တဲဝဲ, ဖိဒိၣ်အိၣ်ဖဲန့ၣ်တဂၤဒုး ဒွးတၢ်တီဒွးတၢ်ဘၣ်တီတီလီၤတဲဝဲ ပှၤတဂၤန့ၣ်တဲဝဲ တဲဝဲဒီးမ့မ့ၢ်ကန့ၣ်ဒုး လဲၤတဲလီၤသးဒီးသဝီသးပှၢ်န့ၣ် မၢလဲၤကွံာ်နၤလၢအဒၢးလၢအလီၢ်ဒ် တထံၣ်ညါန့ၣ်နီၤ အပျဲၢ်မိၢ်ကၠံမးယၤဒီးနီၤ ဝဲဟူးထီၣ်ဒီးလံ, ဝဲဟူးထီၣ်ဝဲဒီးဝဲဟဲဒီးဝဲလၢသဝီသးပှၢ်န့ၣ်, ဝဲဟဲဒီးဝဲဒၣ်လၢသဝီသးပှၢ်အိၣ်န့ၣ်ဒီး ပှၢ်ဝဲတဲဝဲဖါတံၢ်သဝီသးပှၢ်ဧၢ အဒုး နကဘၣ်လဲၤကွံာ်ယၤလၢအဒၢးလၢအလီၢ် တဲဝဲ. ပှၤတဂၤဒီး ခါန့ၣ်ဒီး ယကစၢ်ကၠီပာ်မၢ ယလဲၤလၢအအိၣ်မး တဲဝဲ. အၢဒီးတဲဝဲ မ့ၢ်ဘၣ်လဲၤကွံာ်နၤဒီးလဲၤယၤနီၤ. တထံၣ်ညါန့ၣ်ဒီး ပှၢ်နီၤ တဝီသးပှၢ်ဒီး တဲကစီၤပၤပျဲၢ်ဖိဘီၣ်ဖိဒီးဟူးထီၣ်လံနီၤ. ဟူးထီၣ်တထံၣ်ညါန့ၣ်ဒီး ဝဲလဲၤလီၤနၤ. အဝဲလဲၤလဲၤတုၤဝဲလၢဖိဒိၣ်တဂၤအအိၣ်န့ၣ်နီၤ, ကိးဝဲ ဖိဒိၣ် ကွၢ်လီၤဝဲ ဘၣ်လၢတဝီသးပှၢ်န့ၣ် ဟဲကိးဒီးလၢပှၤတမှံၤတဂၤ. အ့ တဲဝဲ ကိးခွါဧၢ, တၢ်တထံၣ်ညါဒီးကမၣ်လီၤလံယၤဒီး တဲဝဲတၢ်ဒီး ဒီးအိၣ်မၢဖါတံၢ် တဲဝဲ, ဒီးဘၣ်ဒီးယတၢ်မနုၤလဲၣ်နၤ တဲဝဲ. အပှၢ်တထံၣ်ညါဒုးနီၤ တၢ်ဂ့ၢ်ဒုးရ့ဖးဒိၣ်နၤ တဲဝဲအံၤ, ဝ့ၢ်ဒီးမ့ၢ်ယမတၤဒုးဂ့ၢ်အရ့ဒိၣ်လဲၣ်နၤ ဖါတံၢ် တဲဝဲ. အအိၣ်ဒၣ်ဟီ လဲၤထီၣ်မ့ၢ်တုၤမးကတဲပျးနၤ. တထံၣ်ညါန့ၣ်ဒီး ပှၤလဲၤထီၣ်ဝဲဒၣ်န့ၣ် ပနီၤ ပှၤလဲၤထီၣ်တုၤလၢအအိၣ်န့ၣ်ဒီး ပှၤတဲအီၤနီၤ တမ့ၢ်ဘၣ် အဒုးတဲဝဲ ဖိဒိၣ်နီၤ, မ့ၢ်ဘၣ်ဃးဒ်သိးလၢကစီၤပၤအခူအဝ့ၢ်ဒုးအိၣ်ဖဲန့ၣ်တဖျၢၣ် တဲဝဲ. ကစီၤပၤအခူအဝ့ၢ်ဖဲန့ၣ်တဖျၢၣ်န့ၣ်ဒုးနီၤ အတၢ်ထူးတၢ်တီၤအတၢ်မျၢ်ပလဲန့ၣ် အတၢ်လီၤမၢ် တဲဝဲ. ဒီးခါကန့ၣ်ဒုး တဲဝဲ အမၢလၢ နလဲၤဒွးန့ၢ်အီၤ တဲဝဲ. အ့ဒီး ဘၣ်ဟ့ၣ်တၢ်ဆၢကတီၢ်နီတသီခံသီဒီး တဲဝဲ ဖါတံၢ်ဧၢ, နမၤကရီကၠီပာ်ယၤဒီး နမၤသ့ဝဲလဲၣ်နၤ တဲဝဲ. တလိၣ်ဘၣ် တဲဝဲ, မ့ၢ်ဘၣ်ဟ့ၣ်တၢ်ဆၢကတီၢ်န့ၣ် ဟ့ၣ်န့ၣ်လီၤ တဲဝဲ, တဘၣ်တၢ်နီတမံၤဘၣ်. ဒီးတဲဝဲ အိၣ်ခိးနီတသီခံသီဒီး ယမ့ၢ်ဘၣ်လဲၤမးဒီး ကဲဒၣ်ယကလဲၤမး တဲဝဲ. ဒီးကန့ၣ်ဒီး တဲဝဲ, တထံၣ်ညါန့ၣ်ဒီး ပှၢ်တဲလိာ်သးဒုးဝံၤလံနီၤ, တဝီသးပှၢ်ဒီးကစီၤပၤပျဲၢ်ဖိဘီၣ်ဖိဒီးဟဲက့ၤဝဲန့ၣ် မ့မ့ၢ်လၢနတဲဒီတကိးခံဂၤဒီး တဲလိာ်သး ပှၢ်ကိးခွါဧၢ, ဝဲဒုးကမၣ်လံယၤဒီး ဝဲဒုးတၢ်မၤတခိၣ်ဒီး တၢ်ဒုးတမ့ၢ်လၢပဒွးတၢ်ဘၣ်နီတစဲးဒီး ကစၢ်ကၠီပာ်ဒီးမၢဒီးလၢနီၤ ပဒွးန့ၢ်အတၢ်ဒီး ဒွးဘၣ်ကဘၣ် တဲဝဲ. ပှၢ်ခံဂၤန့ၣ်ဒုးနီၤ တဲလိာ်သးဒုးမၤသ့မၤတဘၣ်ဘၣ် တၢ်ဒုး မ့မ့ၢ်လၢနတဲကစီၤပၤအပျဲၢ်အီၤဒုးနီၤ က့ၤတုၤဝဲလၢကစီၤပၤအအိၣ်န့ၣ်, က့ၤတုၤဝဲဒၣ်လၢကစီၤပၤအအိၣ်န့ၣ်ဒီး က့ၤတဲဝဲကစၢ်စီၤပၤန့ၣ် ပှၤကစၢ်စီၤပၤဧၢနီၤ, နီတသီခံသီဒီးမး တဲဝဲ ကဟဲမး တဲဝဲ. အဒုးတဲဝဲ ဟဲဒုးတချုးဒံးဘၣ် တဲဝဲ. ကအိၣ်ခိးကွၢ်နီတသီခံသီ တဲဝဲ, တၢ်ကဟဲလီၤမး တဲဝဲ. အၢဒီးတၢ်မ့ၢ်ဟဲန့ၣ်ဂ့ၤလံ တဲဝဲ. ပှၢ်နီၤ တထံၣ်ညါန့ၣ်ဒုး မ့မ့ၢ်လၢနတဲဒီတကိးခွါခံဂၤဒုးနီၤ တၢ်ကိၢ်တၢ်ဂီၤဒုး ပှၤထီၣ်လံနၤ တဲဝဲ တထံၣ်ညါန့ၣ်ဒုး. ပှၢ်နီၤ တၢ်ဒုးမၤသ့မၤတဘၣ်နီတပူၤဘၣ်. မ့မ့ၢ်လၢနတဲ အတကိးလၢနတဲဖးကၠးသ့ဂၤဒုးနီၤ တအိၣ်ဖဲဒူပူၤတဝီပူၤလၢၤဘၣ်နီၤ. တထံၣ်ညါန့ၣ်ဒီး ဝဲစံၣ်လီၤဝဲဒၣ်ဒီး ဝဲဟးခိၣ်သူၣ်ဒၣ်န့ၣ်နီၤ တၢ်ဒုး ပှၤမ့ၢ်မၤသံ နမၤသံဒၣ်လၢဖးဒွးသ့ဒၣ်န့ၣ် မ့မ့ၢ်ယၤဒုးယသံတဘူၣ်တဘၣ်. ဝဲစံၣ်ဝဲနတဲလီၤမၢ်ပ့ၤနီၤ ပှၢ် အိၣ်တ့ၢ်က့ၤဝဲဒၣ်လၢနတဲဖးဒွးသ့ဂၤဒီး ကမၣ်လံဧါဒီး တဲဝဲန့ၢ်တကိးတၢ်ဒုး တဲဝဲ. ယၤဒုး မ့မ့ၢ်တထံၣ်ညါဒုးသံတီတီနီၤ ဝဲအိၣ်အိၣ်ဒီး ခံသီသၢသီပှဲၤထီၣ်လံဒီး ဟ့ၣ်ဒီးကစီၤပၤလၢနီၤဒီးအိၣ်ခိးဒုးလဲၤလိာ်နၤ. ကစီၤပၤအိၣ်ခိးအိၣ်ခိးပှၢ် ပှၤတဂၤတပၢၢ်ဒ်လဲၣ်နၤနီၤ. ပှၢ်တထံၣ်ညါဒုး ကဲ ပျဲၢ်ဖိမူကၠံမါယၤ တဲဝဲ, နလဲၤကွၢ်ကၠူၣ်ယၤဒ်အပှၤတဂၤဒုး အ့ဟ့ဒီး အိၣ်ခိးတၢ်ဒီးမုၢ်နံၤမုၢ်သီဒီးဘၣ်လံဒီး တထံၣ်ပၢၢ်ထီၣ်ဒံးကလဲၣ်နၤ တဲဝဲ. ပှၢ် မ့မ့ၢ်ဒ်သိးလၢနတဲဖးဒွးသ့အီၤဒုးနီၤ တထံၣ်ညါန့ၣ်ဒုးနီၤ အဝဲဆွံနပၤတၢ်ဘိၣ်တၢ်စၢၤလံနီၤ. ဆွံနပၤတၢ်ဘိၣ်တၢ်စၢၤဒုးဘၣ်ဒီးတၢ်တီၤပာ်ဒုး အိၣ်ညါလၢအဝဲကစံၣ်လီၤနီၤ. တၢ်တထံၣ်ညါဒုး ပှၢ်သံသံမူမူတဘၣ်တၢၢ်လီၤ တဲဝဲ, မၤဘူးတဘူၣ်လၢၤဘၣ် တဲဝဲ. တထံၣ်ညါန့ၣ် တဝီသးပှၢ် ဒ်သိးလၢနတဲကစီၤပၤပျဲၢ်ဘီၣ်ဖိန့ၣ် ဟဲတုၤဝဲဒၣ်န့ၣ်, ဟဲဟဲတုၤလၢတဝီသးပှၢ်အိၣ်တထံၣ်ညါန့ၣ်ဒီး တဲဝဲတမ့ၢ်ဘၣ် ဖါတံၢ်ဧၢ တဲဝဲ. ဒီးဖိဒိၣ်ခွါတဂၤဒီး နတဲလၢဒွးတၢ်သ့ဒွးတၢ်ဘၣ်ဒီး အအံၤဒီးတဲဝဲမုၢ်နံၤမုၢ်သီဘၣ်လံဒီး တဲဝဲမုၢ်နံၤမုၢ်သီဒီးပှဲၤထီၣ်လံဒီး တထံၣ်လၢအတၢ်လဲၤပၢၢ်ထီၣ်ဒ်လဲၣ်နၤ တဲဝဲ. ပှၢ် အအံၤဒုးတဲဝဲမၤတဘၣ်ဘၣ် ဒီးမ့မ့ၢ်ကန့ၣ်ဒုး ပကလဲၤကွၢ်ကၠူၣ်ပၠးလၢအဒၢးဒ်တဲဝဲ. တထံၣ်ညါန့ၣ် တဝီသးပှၢ်ဒီးကစီၤပၤပျဲၢ်ဖိဘီၣ်ဖိန့ၣ်နီၤ ဟဲကွၢ်ဒၣ်လၢအဒၢးန့ၣ်နီၤ ဝဲဟဲဟဲတုၤလၢအဒၢးတထံၣ်ညါန့ၣ် ဘၣ်ဒီးလၢနတဲဖးဒွးသ့န့ၣ် ကစံၣ်လီၤဒီးနီၤ ဘူးထီၣ်ဒီးတၢ်ဘိၣ်တၢ်စၢၤဒီး ပှၢ်နီၤ ဖဲန့ၣ်ဆၢကတီၢ်ဒီး ဝဲထံၣ်ဒၣ်ဝဲလၢနတဲတဝီသးပှၢ်ဒီးကစီၤပၤပျဲၢ်ဖိဘီၣ်ဖိဒီး ဒီးဖါတံၢ်ဧၢ ဒီးတဲဝဲနဟဲတုၤလံမး တဲဝဲ. ပှၢ်လၢန့ၣ်ဟီဒုးကစီၤပၤအိၣ်ခိးနၤလံဒီးဖိဒိၣ်, ဒီးယဲဒၣ်သ့ၣ်ဒီးဆိကမိၣ်ဒုး ယကလဲၤခါအံၤယ့ၢ်လဲၣ် တဲဝဲနီၤ ဘၣ်န့ၣ်လီၤတီၤယၤ ပှၤတဲလိၤတဲဃီၤက့ၤဝဲဒၣ်ယၤန့ၣ်. ပှၢ်နီၤ ဖဲန့ၣ်ဆၢကတီၢ်ဒီးကစီၤပၤအပျဲၢ်ဖိဘီၣ်ဖိဒုး ကွၢ်ဃီၤဒီးသးပှၢ်ယဲဒီး ပှၤတဒုးဒိးကသ့ၣ်ဒီး ပှၤတပာ်ထီၣ်လၢကသ့ၣ်ခံဘၣ်နီၤ. ပှၤကဲထီၣ်ဝဲနတဲအစုအခီၣ်န့ၣ်နီၤ ပှၢ်ပှၤကဲထီၣ်ဒီးအစုအခီၣ်ဒီး ပှၤက့ၤကၠိယွၤယၤန့ၣ် ဟ့ဒီးတဝီသးပှၢ်ကွၢ်ဃီၤဒၣ်ဒီး သုမၤယဖိဒိၣ်ယၤဒုးသံဝဲဒီး တဲဝဲက့ၤတီဝဲမ့ၢ်မူနီၢ်ဒီး သုက့ၤကၠိယွၤဒီးကၠါယွၤဒုးသံဝဲန့ၣ် တထံၣ်ညါပှၤက့ၤကၠိလံ နတဲ ပှၤက့ၤကၠိဖးဒွးသ့လံနီၤ. မ့မ့ၢ်လၢနတဲဖးကၠးသ့ဧါဒီး စံၣ်ဒုးလီၤမၢ်လံနီၤ. ပှၢ်နီၤ တထံၣ်ညါပှၤက့ၤကၠိဒီးက့ၤကၠိနီၤ ပှၤက့ၤကၠိဒီးက့ၤကၠိနီၤ ဘ့ၣ်ဘျုးကူဘျုးမဲာ်ဝါဃီၤ နါဝါဃီၤလၢနီၤ တထံၣ်ညါန့ၣ်ဒုး ဝဲကွၢ်ထီၣ်ဝဲဒၣ်နတဲကသ့ၣ်ကစၢ်ဒုး တဲဝဲသံယၤသု တဲဝဲနဒၣ်ဒုး နၤဒုးနသံယၤသု တဲဝဲ ပှၢ်နီၤ လၢန့ၣ်ဟီဒုးနီၤ ဒ်သိးလၢကစီၤပၤန့ၣ် အတၢ်မျၢ်ပလဲလီၤမၢ်န့ၣ်နီၤ တမ့ၢ်ပှၤဂုၤပှၤဂၤဘၣ် မ့ၢ်ဒၣ်ပျဲၢ်ခီၣ်ထံးတဂၤလၢအဟဲပိာ်ကၠိဝဲနတဲ တဲဖးဒွးသ့တဂၤန့ၣ်လီၤနီၤ. ပှၤနီၤ တထံၣ်ညါဒုး ဝဲတဲဒၣ်ဝဲဒွးသ့သံလံဧါသၢနီၤ, တဲဝဲဒွးသ့ဒုးသံလံဧါသၢနီၤ. အ့ဟ့ဒီးနီၤ ကစီၤပၤပျဲၢ်ခီၣ်ထံးတၢ်ဒီးအမံၤဒီးကန့ၣ် အမံၤဒီးလၢဒွးသ့သံလံဧါသၢ ယဲဒီး ပှၤနီၤ တၢ်ဒုးကမၣ်လံဧါဒီး တဲဝဲနီၤ. တထံၣ်ညါဝဲဟဲက့ၤကွ့က့ၤကွ့ ပှၤတထံၣ်ညါန့ၣ် ဒ်သိးလၢနတဲကစီၤပၤပျဲၢ်တၢ်နီၤန့ၣ် အဝဲပျံၤတၢ်ယဲဒီးနီၤ. အ့ဟ့ တၢ်ဒုး ယကဘၣ်တဲဆိလီၤ တဲဝဲပှၤတဂၤဒီး ယမ့ၢ်တတဲဆိဘၣ်ဒီး ခဲကီးဒီး ပှၤဝဲဒီး ကစီၤပၤမ့ၢ်သ့ၣ်ညါလၢယအီၣ်ဟုၣ်အတၢ်မျၢ်ပလဲခဲကီးဒီး ကမၤသံဒီးယၤလီၤ တဲဝဲဒုး. ပှၤတထံၣ်ညါန့ၣ်နီၤ ဝဲအိၣ်ပတုာ်ဝဲကသ့ၣ်န့ၣ်နီၤ, ဝဲအိၣ်ပတုာ်ကသ့ၣ်တထံၣ်ညါန့ၣ် ဝဲတဲဝဲ အဟံၣ်တဲဝဲ ခဲကီးဒီးက့ၤတဲပၠးကစီၤပၤရ့ တဲဝဲ နတဲလၢသံလံဧါသၢ ဒွးသ့သံလံဧါသၢ ပှၤဝဲဒုး နမ့ၢ်က့ၤတဲပၠးဒုး မ့မ့ၢ်ယၤဒုးသံတပှၢ်တၢၢ်လီၤ တဲဝဲ. မ့ၢ်ဘၣ်ဃးလၢအလၢၢ်လီၤမၢ်တဖျၢၣ်န့ၣ်ယၤလီၤ တဲဝဲ. ယအီၣ်ဟုၣ်ဝဲဒၣ်က့ၤတဲတဂ့ၤ တဲဝဲအံၤဒုး တဲဝဲ. တဲဝဲသးတက့ၤတဲဘၣ် ဒီးနပာ်လီၢ်ကျဲဖဲလဲၣ် တဲဝဲ. အိၣ်မ့ၢ်ဖဲကသံၣ်အခံပူၤန့ၣ်မး တဲဝဲ သးပာ်ဖဲန့ၣ်မး တဲဝဲ. တဲဝဲ မ့မ့ၢ်ကန့ၣ်ဒုး သးတက့ၤတဲဘၣ် တဲဝဲ. တထံၣ်ညါန့ၣ်နီၤ ပှၤနီၤ ပှၤဟးက့ၤမူဝဲ နတဲဒွးသ့န့ၣ်နီၤ, ပှၤဟးက့ၤမူဟးက့ၤမူဒီးတုၤဝဲလၢနတဲလၢကစီၤပၤနူၢ်ခီၣ်ထံးန့ၣ်နီၤ. ပှၤနီၤ ကစီၤပၤကွၢ်လီၤဝဲ အ့ဒီးပှၤတဂၤဒုး သးပျဲၢ်ဟးက့ၤမူဒီးမဲာ်သွံၣ်လီၤနါသွံၣ်လီၤတဘၢဘၢဒီးကလဲၣ်နီၤ. ပှၤတထံၣ်ညါဒီးဝဲတဲဝဲကစၢ်စီၤပၤဧၢ ပှၤ မ့မ့ၢ်ခါဒုး ဒွးန့ၢ်နတၢ်ဒုးတကဲဒံးဘၣ် တဲဝဲအံၤဒုး တဲဝဲ မၤတပ့ၢ်မၤတကဲမၤတကီဒံးဘၣ် တဲဝဲ. တၢ်နပျဲၢ်တၢ်ဒီးလဲၤကၠိပှၤဒီးလဲၤကၠိပှၤမူနီၢ်ယဲဒီး တဲဝဲ. လဲၤကၠိပှၤဒီးဟးက့ၤကွံတရူးအီထီပှၤတဘၢဘၢဒီး ပမၤပ့ၢ်ဧါ တဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒီးကဒွးန့ၢ်ဒ်သိးလၢနတဲကစီၤပၤတၢ်ဒုးဒွးဝဲ တသ့ဒံးနီၤ, ဒွးတသ့ဒံးဘၣ်အီၤန့ၣ်နီၤ. ကဘၣ်ကူစါယါဘျါဆိဝဲလၢအတၢ်ဆူးတၢ်ဆါန့ၣ်နီၤ, မ့ၢ်ဝံၤမ့ၢ်စ့လၢမးဒီး မ့ၢ်ဘၣ်ဒွးန့ၢ်နတဲကစီၤပၤတၢ်ဒီးဒွးနီၤ. ထံၣ်ညါန့ၣ် ဝဲအိၣ်ဝဲဒၣ်ဒီးကစီၤပၤဖဲန့ၣ်တနွံနီၤ. ဝဲအိၣ်ဝဲဒၣ်ဒီးကစီၤပၤဖဲန့ၣ်တနွံန့ၣ်ဒုး နီၤ တထံၣ်ညါန့ၣ်ဒုး ပှၤနီၤ တၢ်ဆူးတၢ်ဆါဒုးဘျါလီၤလံနီၤ. တၢ်ဆူးတၢ်ဆါဘျါလီၤ တထံၣ်ညါန့ၣ်ဒုး ပှၤနီၤ မုၢ်နံၤမုၢ်သီဘျီလၢကဘၣ်ဒွးန့ၢ်နတဲကစီၤပၤတၢ်လံ. ကဒွးန့ၢ်ကစီၤပၤတၢ်ဒီး တၢ်ဒုး သးတကိးခွါဒီး မ့ၢ်လဲၤက့ၤယဲၢ်ဖဲလဲၣ်ဒုးနီၤ. ပှၤနီၤ တထံၣ်ညါန့ၣ်ဒီး ဝဲတဲဝဲဒ်သိးလၢ တဲကစၢ်စီၤပၤန့ၣ်နီၤ. ကဲ အအံၤတဲဝဲ ဖါတံၢ်စီၤပၤဧၢ, မ့ၢ်ဘၣ်ဃးလၢနီၤ နမ့ၢ်မၢယဒွးန့ၢ် ဒ်သိးလၢ နတၢ်န့ၣ်တဲဝဲ နကဘၣ်လဲၤဃုန့ၢ်က့ၤယၤဒ်သိးလၢ ယတကိးခွါတၢ်န့ၣ်, ဘၣ်မၢနပျဲၢ်ဖိဘီၣ်ဖိန့ၣ် တဲဝဲ လဲၤဃုန့ၢ်က့ၤယၤလၢတဲဝဲ သးတကိးခွါတၢ်န့ၣ်ထံၣ်တဲဝဲ. တထံၣ်ညါန့ၣ်ဒုးနီၤ ပှၤနီၤ တကိးခွါတၢ်န့ၣ် ဟးအိၣ်က့ၤဝဲဒၣ်လၢ နတဲထံမုၢ်ထံကွၢ်ခံန့ၣ်နီၤ အိၣ်ဝဲဒၣ်ယၤန့ၣ်နီၤ ပှၤပျဲၢ်ဖိဘီၣ်ဖိဒုးနီၤ လဲၤဃုလံ. ဃုဃုဝဲဒၣ်ဖဲန့ၣ်ဒုး ခံသီသၢသီန့ၣ်နီၤ ဃုဒီးဝဲဒၣ်ဘၣ်ဒီးယဲနၤနီၤ. ဃုဒီးဝဲဒၣ်ဘၣ်ဒီးတထံၣ်ညါန့ၣ်ဒုးနီၤ ပှၤနီၤ တထံၣ်ညါဒုး ပှၤဟးက့ၤမူဒီးလံနီၤ. ပှၤဟးက့ၤမူအ့ၣ် တၢ်ဒုးသံလံဧါဒီးနီၤ ယတကိးခွါတၢ်ဒုးကဘၣ်သံလံ. ခါကန့ၣ်ဒုးကဘၣ်တဲလီၤဝဲဒၣ်လၢ ယစံၣ်ဖျိးကန့ၣ်ကန့ၣ်ဒီး ပှၤဟဲဃုက့ၤယၤ ပှၤဟဲဃုက့ၤယၤဒုး ဝဲဒုးယၤဒုးတပူၤဒီးတၢ်သံယဲၢ်ဘၣ်နီၤ. တထံၣ်ညါန့ၣ်ဒီး ပှၤနီၤ မၤတသ့မၤတဘၣ်လၢၤဘၣ်. ပှၤဟးက့ၤမူဟးက့ၤမူဒီးတုၤဝဲလၢတကိးခွါအိၣ်န့ၣ်နီၤ အဝဲကွၢ်လီၤဝဲဒၣ်တကိးခွါဒီး တကိးခွါဒုးအိၣ်ဒံးနၤ အပှၤအံၤ တဲဝဲတကိးခွါန့ၣ်ဒၣ် နဟးဒီးနကၠီၤနညီလၢယဝၣ်ကုာ်တကုာ်န့ၣ်ဒီး ယဒွးတၢ်ဒီး ယဒွးတၢ်တသ့တဘၣ်လၢၤဒီး တဲဝဲဒီး ခါကန့ၣ်ဒီး ယမၢလီၤလၢ တဲဝဲ ဒ်သိးကစီၤပၤပျဲၢ်ဖိဘီၣ်ဖိန့ၣ် လဲၤဃုက့ၤနၤမး တဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤနီတမံၤဘၣ် တဲဝဲ တမၤသံနၤဘၣ် တဲဝဲ. အိ ကန့ၣ်ဟီ တဲဝဲ ဆိကမိၣ်သးလၢယၤဒုးသံလံယၤဒီး တဲဝဲ အါ တသံနီတခီဘၣ် တဲဝဲ. အအံၤတဲဝဲ ပှၤထုးထီၣ်နဝၣ်ကုာ်တကုာ်န့ၣ် လၢန့ၣ်ဒီးကစီၤပၤန့ၣ် အဲၣ်ဒိးသ့ၣ်ညါလၢ အတၢ်မျၢ်တဖျၢၣ်န့ၣ်ဒီး အဆၢလံဒီး တဲဝဲ မ့ၢ်တၢ်အိၣ်လိၤဖဲလဲၣ် က့ၤအိၣ်လိၤဖဲလဲၣ်ဒီးနီၤ ကစၢ်ဒုးတယာ်ဝဲဒၣ်တဘၣ်ဘၣ်န့ၣ် တဲဝဲ မၢပဒွးန့ၢ်အီၤလံဒီး နဲဒၣ်ဒီးနဟူးထီၣ်ဒီးနဟးစံၣ်ဖးထီလံ တဲဝဲ လီၤမၢ်ညီပ့ၤ တဲဝဲ. ပှၤနီၤ မ့မ့ၢ်လၢနတဲအပျဲၢ်ခီၣ်ထံးဒီးနီၤ ပျံၤထီၣ်တၢ်လံ တၢ်ဒုး ပျံၤထီၣ်တၢ်ကလဲၣ်န့ၣ် တၢ်သးအုးဒၣ်လၢနတဲဖးဒွးသ့န့ၣ် ကတဲအီၤမးဒီး သးအုးဒၣ်လၢဖးဒွးသ့န့ၣ် ကတဲအီၤဒီး ဝဲပျံၤတၢ်ဒုး နတဲတနီၤနီၤကၠူကၠူနီၤ နတဲတနီၤနီၤကၠူကၠူ ပှၤနီၤ တထံၣ်ညါန့ၣ်နီၤ ဒ်သိးလၢဖးဒွးသ့န့ၣ်နီၤ ဝဲစးထီၣ်ဒွးလံနီၤ ဒွးဒီးဒွး ဒွးဒီးဒွး ပှၤတဲဝဲ တလီၤတံၢ်ဒံးဘၣ်နီၤ တဲဝဲဖါတံၢ်စီၤပၤဧၢ ဝဲဒွးဒီးလၢခံတဝီဒီး ဝဲဒွးဒွးဒွး ပှၤဒွးဒွးဒွး အ့ဟ့နီၤ တံၢ်စီၤပၤဧၢ နတၢ်ဒုးတလီၤတံၢ်ဒံးဘၣ်နီၤ တဲဝဲ ဒီးဖိဒိၣ်နဒွးဒီးကလဲၣ်နီၤ တဲဝဲ နဒွးမ့ၢ်ဘၣ်နီၤ မ့ၢ်တဘၣ်ဘၣ် မ့ၢ်တဘၣ်ဘၣ်ဒုးနၤဒုးနကိာ်ဘိတဲာ်တၢ်ဟီ တဲဝဲနၤ အ့ ဒီးမၤယီယီဒုး တဲဝဲဖါတံၢ်စီၤပၤ အိၣ်ခိးဆိဘၣ်ဒွးဘၢဘၢလီၤ တဲဝဲ ဝဲဒွးဒီးဝဲဒၣ်ဖဲန့ၣ်ဒုးခံဝီသၢဝီယဲနီၤ ဝဲဒွးဒီးဖဲန့ၣ်န့ၣ်ဒုးခံဝီသၢဝီနီၤ ပှၤတၢ်ဆၢဒုးဖျါအီၤလံနီၤ ကဲ အအံၤ တဲဝဲဖါတံၢ်စီၤပၤဧၢ ယကတဲနၤနီၤ မ့ၢ်ဘၣ်ဃးလၢနလၢၢ်တဖျၢၣ်ဒုး တဲဝဲ အတလီၤမၢ်ဘၣ် တဲဝဲ အိၣ်လီၤ တဲဝဲ ဒီးအိၣ်လိၤဒုးအိၣ်လိၤဖဲအံၤလီၤ တဲဝဲ အိၣ်တယံၤဘၣ် တဲဝဲ အဒုးတဲဝဲ ပ ပှၤနီၤ ဖဲန့ၣ်ဆၢကတီၢ်န့ၣ် ကစီၤပၤကးဒီး တၢ်အိၣ်လၢဖဲလဲၣ်နၤ တဲဝဲ, မ့ၢ်ဘၣ်ဃးလၢနတၢ်မျၢ်ပလဲတဖျၢၣ်န့ၣ်နီၤ အိၣ်ဝဲဒၣ်လၢဒ်သိးထံကတံၤန့ၣ်နီၤ အဖီလာ်န့ၣ် တဲဝဲ အအံၤတဲဝဲ မၢပျဲၢ်ဖိဘီၣ်ဖိန့ၣ် လဲၤဃုတဂၤန့ၣ် တဲဝဲ ကဘၣ်ထံၣ်ဝဲဒၣ်ဟီ တဲဝဲ, တထံၣ်ညါန့ၣ် ဝဲတဲထီၣ်ဝဲပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိဧၢ, တခါန့ၣ်ဒုး တဲဝဲ သုလဲၤဃုပၠးဒ် တဲဝဲ, သုဃု သုလဲၤကွၢ်ပၠးဖဲအတဲဝဲဒၣ်အလီၢ်န့ၣ် တဲဝဲ, ဖဲအတဲဝဲဒၣ်အလီၢ်န့ၣ် မ့ၢ်တအိၣ်ဘၣ်န့ၣ် မ့မ့ၢ်ပှၤတဂၤန့ၣ် ယကကျဲၤဝဲအီၤဒ် တဲဝဲ ယကမၤသံဝဲအီၤလီၤ တဲဝဲ, တထံၣ်ညါန့ၣ်နီၤ ပျဲၢ်ဖိဘီၣ်ဖိန့ၣ် ဟးဃုဝဲန့ၣ်, ဟးဃုဒီးဟးဃုနီၤ ဟးဃုဒီးဟးဃု, ဟးဃုဒီးဝဲအိၣ်တကၠိဖိန့ၣ်နီၤ ဟးဃုဒီးဝဲဘၣ်ဒီးယဲနၤ, တၢ်အိၣ်ဒီးဖဲန့ၣ်ဒုးတပှၢ်တၢၢ်လီၤနီၤနၤ, တၢ်အိၣ်ဖဲန့ၣ်ဒုးတပှၢ်တၢၢ်ယါန့ၣ် တထံၣ်ညါန့ၣ် ဝဲဟးက့ၤကၠီၤထီၣ်ဝဲဒၣ်လံနီၤ, က့ၤကၠီၤထီၣ် ပှၢ်ကစီၤပၤကွၢ်ထီၣ်ဝဲဒၣ်အ့ၣ်ဒီး ပှၢ်တၢ်တဖျၢၣ်ဒုး သးလၢဒီး ပှၢ်တထံၣ်ညါန့ၣ် ဝဲကွၢ်ထီၣ်ဝဲဒၣ်ဖိဒိၣ်မဲာ်န့ၣ် တဲဝဲဖိဒိၣ်နၤဒုး နၤဒုးနကးနးဝဲဒၣ်ဖါတံၢ်ဒုးနီၤ နအီၣ်နပရူလီၤ တဲဝဲအံၤဒုး နတဘၣ်လိၣ်က့ၤအိၣ်လၢဒ်သိးလၢဒူပူၤသဝီပူၤလၢန့ၣ်လၢၤဘၣ် တဲဝဲ နကဘၣ်အိၣ်ဖဲသးခူပူၤသးဝ့ၢ်ပူၤလီၤ တဲဝဲ, အ့ဒီး နမၤယါဒုးကျိးဝဲလဲၣ်နၤ တဲဝဲ ဖါတံၢ်စီၤပၤဧၢ, အိၣ်ဖဲဒုးအိၣ်သ့ဝဲလဲၣ်နၤ တဲဝဲ အအိၣ်သ့ဝဲဒုး တဲဝဲ သးတၢ်မ့ၢ်လီၤမၢ်ကဒံကဒါဒုး တဲဝဲ သးကမၢနဒွးန့ၢ်သးမး တဲဝဲ အပှၤ မ့ၢ်မၤယါဒုး တဲဝဲ ကတဲနၤလိၤလိၤလီၤ တဲဝဲ ဖါတံၢ်စီၤပၤဧၢနီၤ အိၣ်တသ့အိၣ်တဘၣ်လၢၤဘၣ် တဲဝဲဒုး တဲဝဲ, အ့နီၤ တထံၣ်ညါဒုး ပှၤနီၤ မၤသ့မၤတဘၣ်ဘၣ်, ဒီးတဲဝဲ မ့မ့ၢ်ယါန့ၣ်ဟီန့ၣ် အတလိၣ်ဘၣ် ဖါတံၢ်ဖိမုၣ်တအိၣ်နၤ တဲဝဲ, ဖါတံၢ်ဖိမုၣ်တအိၣ် တဲဝဲ ဖါတံၢ်ဒုးကဒုးခါက့ၤဒီးနၤဒ် တဲဝဲ, ပှၢ်နီၤ တထံၣ်ညါန့ၣ် အ့ဟ့န့ၣ် တၢ်ဒုးနီၤ ဒွးန့ၢ်ကစီၤပၤတၢ်တဘျီဒုး န့ၢ်ဘၣ်ညီလၢတဲဝဲဖိမုၣ်တၢ်ဒုးလိညါဒုး တဲဝဲတၢ်, တထံၣ်ညါအီၤန့ၣ်နီၤ ပှၢ်နီၤ ကစီၤပၤန့ၣ်နီၤ ကဒုးအဲၣ်ညီဒီးဖိမုၣ်လီၤနီၤ, တချုးဒံးလၢတဲကစီၤပၤန့ၣ် ဒုးအဲၣ်ဒီးဖိမုၣ်ဘၣ်န့ၣ် ဝဲတဲဆိဝဲနတဲကစီၤပၤယ့နီၤ, ဝဲတဲဆိဝဲနတဲကစီၤပၤန့ၣ်ဒ်လဲၣ်နီၤ ဝဲတဲဆိဝဲဒၣ်ပှၢ်တဲဝဲဖါတံၢ်စီၤပၤဧၢ, ယၤဒုးတဲဝဲပှၢ်ဖဲယအိၣ်ဖိသၣ်ခွါဆၢ ယအိၣ်ဖိသၣ်ခွါပှၢ်ဆၢကတီၢ်ဒုးနီၤ မ့ၢ်ဘၣ်ဃးလၢတၢ်ဒွးတပၤဒုးပှၢ်နီၤ ယဒွးဘၣ်ဒုးကိးမံၤကိးမျိုးတဲဝဲယၤဒုး အကဲဒၣ်ဒ်သိးလၢ ယသူယဘိဒံးမးတဲဝဲ တုၤလၢယမ့ၢ်အဲၣ်ဖိယမ့ၢ်အဲၣ်မါတဘျီညါဒုး ပှၢ်ဝဲဒုး ယတဲလီၤတံၢ်နၤတသ့လၢၤဘၣ်နီၤ မ့ၢ်ယဒွးတၢ်ဒုးမ့ၢ်အတီအတတီလၢၤဘၣ်ဒုးနီၤ ယတဲလီၤတံၢ်နၤတသ့လၢၤဘၣ်တဲဝဲဒုး တလိၣ်ဘၣ်တဲဝဲ သးန့ၢ်က့ၤသးတၢ်မျၢ်တဖျၢၣ်လံယၤဒီးတလိၣ်လၢၤဘၣ်တဲဝဲ ယကတဲနၤလိၤလိၤ အအံၤဒုးဖါတံၢ်စီၤပၤဧၢ ယမ့ၢ်အဲၣ်ဒိးနဖိမုၣ်တပှၢ်တၢၢ်ဒုးယၤဒုးနီၤ ဘၣ်ဒီးယဒွးတၢ်ဒုး တဘၣ်လၢၤဘၣ်နၤတဲဝဲ တဘၣ်လၢၤဘၣ်ဆိတဲဝဲ ပှၢ်နီၤ ဖဲန့ၣ်ဆၢကတီၢ်ဒုးနီၤ တဲကျးကျးတန့ၢ် တဲတလိၣ်လိၣ်တန့ၢ်ဒုးမၤတဘၣ်နီၤ တဲကစီၤပၤဒုးနီၤ ကဒုးအဲၣ်ဒိးဖိမုၣ်ဒုး ကဒုးအဲၣ်ဒိးဖိမုၣ်လီၤနီၤ ထံၣ်ညါဒုးနီၤ မၤတသ့မၤတဘၣ်ဘၣ်နီၤ ကစီၤပၤဒုးနီၤ ပှၢ်နီၤ ဝဲဆဲးဝဲလံၤဆဲးဝဲလဲၢ်လံနီၤ ဆၢဝဲတကု တဲဒ်သိး ကစီၤပၤအခူအဝ့ၢ်လၢဃၣ်ဃၢၤနီၤ ပှၤဒူပှၤသဝီ နတဲတဖျၢၣ်ဘၣ်တဖျၢၣ်နီၤ တၢ်ကစီၤပၤန့ၣ် ဖိမုၣ်အိၣ်ညီတဂၤယဲလဲၣ်နီၤ ဖိမုၣ်အိၣ်တဂၤဒီးကတ့ဝဲဒၣ်ဒီး နတဲဒ်သိးလၢနတဲသရၣ်လၢဒွးတၢ်ဘၣ်ဒွးတၢ်တီဒုးနီၤ တၢ်ဒုး ကဘၣ်မၤဝဲမုၢ်နီၢ်ယဲလဲၣ်နီၤ တထံၣ်ညါန့ၣ် ဝဲဟးဆဲးလံၤဟးဆဲးလဲၢ်ဟးဆၢဒၣ်ဒုးဝးလၢာ်လံ မုၢ်နံၤမုၢ်သီဒုး ဘူးဒီးဘူးလီၤလံနီၤ တထံၣ်ညါပှၤမၤလီၤဝဲတၢ်အီၣ်တၢ်အီနီၤ ဝဲန့ၣ် သ့ၣ်ဖိမ့ၤဖိဒုးနီၤ နတဲလၢလၢပှဲၤပှဲၤနီၤ ပှၤတ့လီၤန့ၢ်ဝဲအီၤန့ၣ်နီၤ သ့ၣ်ဖိမ့ၤဖိလၢလၢပှဲၤပှဲၤ တုၤညီလၢနတဲမုၢ်နံၤမုၢ်သီဒုးဘၣ်လံ မုၢ်နံၤမုၢ်သီဘၣ်တထံၣ်ညါန့ၣ်နီၤ ဒ်သိးလၢပှၤဒူဖိပှၤသဝီဖိနီၤ အိၣ်လၢအယံၤအိၣ်လၢအဘူးနီၤ ဒ်သိးနတဲ ကစီၤပၤအခူအဝ့ၢ်လၢဃၣ်ဃၢၤဒုး ဟဲဝဲဒီဒူၣ်ဒီထၢယဲနီၤ အ့ဟ့ဒီးပှၤတဲဒီးကစီၤပၤမၤဂၤ တထံၣ်ဘၣ်နီတဘျီဒီး ပှၤတဲလၢဒွးတၢ်သ့ယါနီၤ ပှၢ်ပှၤဟဲ ပှၤအဲၣ်ဒိးထံၣ်န့ၣ်ဒီး ပှၤဟဲကွၢ်ဝဲဒၣ်န့ၣ်နီၤ ပှၢ်နီၤ ဖဲန့ၣ်ဆၢကတီၢ်ဒုးကစီၤပၤန့ၣ်နီၤ ဖျီဝဲနတဲအဖိမုၣ်တဂၤန့ၣ်ဒုးနီၤ လၢနတဲဖးဒွးသ့လံနီၤ တထံၣ်ညါန့ၣ် အီၣ်ဘူၣ်အီၣ်ပှဲၤနီၤ သူၣ်ဖှံသးညီဝဲဒၣ်ဖဲန့ၣ်ဒုး နွံနံၤနွံနၤနီၤ လၢအီသံးအီမ့ၤတဒူၣ်န့ၣ်ဒုး ပှၢ်မဲာ်ဟ့ၣ်ရ့မုၢ်ရ့ကွံာ်ကယၢ်နီၤ အီၣ်တအီ အီတကဲနတဲ အီတကဲ အီတကဲလၢၤဘၣ်နီၤ တထံၣ်ညါန့ၣ် ဝဲအီၣ်ဒၣ်ဖဲန့ၣ်ဒုး တၢ်နွံသီတီၢ်ပူၤန့ၣ်ဒုးပှဲၤထီၣ်လံနီၤ တုၤလၢတၢ်နွံသီတီၢ်ပူၤပှဲၤထီၣ်တထံၣ်ညါန့ၣ်နီၤ ဒူဖိသဝီဖိမ့ၢ်ဂ့ၤနီၤ ကစီၤပၤခူဝ့ၢ်လၢဃၣ်ဃၢၤသ့ၣ်ဒီးက့ၤက့ၤဝဲနတဲတဂၤလၢ အဒၢးလၢအလီၢ်နီၤ တဂၤလၢအခူလၢအဝ့ၢ်န့ၣ်နီၤ ပှၢ်နီၤ မ့မ့ၢ်လၢနတဲ ဒ်သိးဖးဒွးသ့အီၤန့ၣ် ဝဲကဲထီၣ်က့ၤဝဲဒၣ်လၢနတဲကစီၤပၤအမါန့ၣ်နီၤ အဲၣ်ဘၣ်ဝဲဒၣ်ဒီးနတဲကစီၤပၤအဖိမုၣ်န့ၣ်နီၤ တထံၣ်ညါန့ၣ်နီၤ ဝဲတဲဝဲအမံၤပှၢ်န့ၣ်ဒီး ယမ့ၢ်အဲၣ်ဒိးနဖိမုၣ်ဒုးနီၤ ယဒွးဒုးနီၤ တတီလၢၤဘၣ်နီၤ တထံၣ်ညါန့ၣ်ဒုးနီၤ ပှၤတဟဲဒွးတၢ်လၢနတဲလၢအအိၣ်လၢၤယဲၢ်ဘၣ်နီၤ ပှၤတဟဲမၤကိၢ်မၤဂီၤလၢၤယဲၢ်ဘၣ်နီၤ ဝဲအဲၣ်ဘၣ်ဝဲဒၣ်ဒီးစီၤပၤအဖိမုၣ်န့ၣ်နီၤ အိၣ်ထီၣ်က့ၤဝဲဒၣ်ဒီးနတဲဒီးအဒံၣ်ဒီးအဖိနီၤ မ့မ့ၢ်လၢနတဲအတကိးခွါတဂၤန့ၣ်ဒုးနီၤ ကစီၤပၤန့ၣ်နီၤ ပာ်က့ၤဒၣ်လၢနတဲအပျဲၢ် အပျဲၢ်ခီၣ်ထံးအံၤနီၤ တထံၣ်ညါန့ၣ်နီၤ ပှၤနီၤ တထံၣ်ညါန့ၣ် အိၣ်မုာ်အိၣ်ခုၣ်က့ၤဝဲဒၣ်ဒီး နတဲဒီးကတၢၢ်ဝဲဖဲန့ၣ်နီၤ ဖးဒွးသ့ဒီးဖးကးသ့နီၤ ပှၤဒီတကိးခံဂၤနီၤ အဂ့ၢ်အကျိၤနီၤ ကတၢၢ်ဖဲလီၤနီၤ တမူတကိး မုၢ်ဂၢ်ဖါတံၢ် ဖံဖံဖုဖုနီၤ လၢဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ် လၢဟဲဟ့ၣ်ဂံၢ် ဟဲဟ့ၣ်ဘါယၤသ့ၣ်တဖၣ်နီၤ မ်သုကမၤန့ၢ်အီၣ်ကဲ ပူဒုၣ်ပူဒါနီၤ ကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.